ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မူဆိးပၢၤ မိၢ်ပၢ်ဖံဖုဒီပုၢ်ဒီဝဲၢ်လၢဟဲဒိကနၣ်ယတၢ်ဃဲၤပူၤသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်တဂၤဘၣ်နီၤ, တဟါညါအံၤဒုး ယကဟဲတဲန့ၢ်နသုဘၣ်ဃးဒီး တၢ်တဲလၢအလီၤသးကညီၤနီၤ. မ့ၢ်အလီၤသးကညီၤဧါ တလီၤသးကညီၤဒုး ယတသ့ၣ်ညါဘၣ်နီၤ. အဝဲဒိးသန့ၤထီၣ်သးလၢ ပှၤကညီတဂၤလၢအတူၢ်ဘၣ်တၢ်နီၢ်ကီၢ်ကီၢ်ဒီး အတၢ်တူၢ်ဘၣ်မ့ၢ်အိၣ်ဒုး ဘၣ်သ့ၣ်ဒီးအဝဲ ကလီၤသးကညီၤမးနီၤ. အဃိန့ၣ်နီၤ တၢ်တဲပူတဖျၢၣ်န့ၣ် အက့ၤဝဲဒၣ်ကၠီတဂၤန့ၣ် တဲပၠးမးနီၤ. တဲပၠး တဲပၠး အတဲပၠးဖးအံၤလံနီၤ, ပဝံသီခံသီလံ. အဃိယဆိကမိၣ်ယကဟဲက့ၤတဲမးနီၤ. ဒီးယတဲမ့ၢ်တဘၣ်လီၢ်ဘၣ်ဆးဘၣ်ဒီး မ့ၢ်တဒ်သိးပှၤတဲဝဲ ပှၤပိာ်ဝဲတဲဝဲဘၣ်ဒီး ဝံသးစူၤယါနီၤ, ဒီပုၢ်ဒီဝဲၢ်ကိးဂၤဒဲး. ဒီးနသုကနၢ်ဟူ ဆိကမိၣ်ဒုးပှၤနၢ်ဟူဘၣ်ဝံၤလံမး တၢ်တဲပူတဖျၢၣ်ဒုး, ဒီးနၢ်ဟူဘၣ်ဝံၤတဝံၤဂ့ၤဒုးနီၤ အက့ၤဝဲဒၣ် ပှၤတဲဒၣ်အါဂၤဒီးအါမံၤလီၤနီၤ. အဃိန့ၣ် ယတဲ ယမ့ၢ်တဲဒီး အကလဲၤသးတမံၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ အဝဲခိးဒိကနၣ်တၢ်တဲပူတဖျၢၣ်န့ၣ်နီၤ. တၢ်တဲဝဲတဘျီနီၤ, လၢသဝီတဖျၢၣ်အပူၤန့ၣ် တၢ်တဲဒၣ်လၢ အိၣ်ဝဲဒီးပှၤဒီမါဝၤခံဂၤလီၤ. ဒီးပှၤဒီမါဝၤခံဂၤအံၤန့ၣ် တၢ်တဲဝဲဒၣ်လၢအဝဲသးပှၢ်ဖးဒိၣ်လံနီၤ, ကအိၣ်ဖဲ 40 ဘျဲၣ်ဖဲန့ၣ်, 40 ဘျဲၣ်လံနီၤ, အဖိတအိၣ်နီတဂၤဘၣ်. အဖိတအိၣ်နီတဂၤဘၣ်နီၤ, မ့မ့ၢ်အဝၤန့ၣ် မၤအီၣ်စ့မးနီၤ, မၤအီၣ်စ့နီၤ, လီၢ်ကီၢ်အဖိဒီးအဖိတအိၣ်ဘၣ်နီၤ. ဒီးဘၣ်တနံၤန့ၣ် အဝၤန့ၣ်တဲဝဲအမါနီၤ, တဲဝဲ, မုၢ်ပှၢ်ဧၢ, အံၤဒီးပထီၣ်ပှၢ်ဒုး ယံာ်လၢနံၣ် 10, 10 ဘျဲၣ်လံတဲဒၣ်, ပလီၢ်ကီၢ်ဖိဒီးပဖိတအိၣ်ဘၣ်ဒီး မ့ၢ်ပဘၣ်တၢ်ဆိၣ်အၢဧါ. ဒီးအဝၤန့ၣ်တဲဝဲဒ်န့ၣ်မးနီၤ, တၢ်တဲဝဲဒၣ်လၢ တကၢ်မ့ၢ်အိၣ်လၢမူခိၣ်န့ၣ် ကွၢ်လီၤဝဲဒီး ကွၢ်လီၤဝဲဒၣ်ဒီးအဝဲသးကညီၤဘၣ်ဝဲလီၤ. ဒီးတကၢ်မ့ၢ်န့ၣ်နီၤ အဝဲသးကညီၤဘၣ်ဝဲလီၤ. သးကညီၤဘၣ်ဝဲလီၤန့ၣ်နီၤ အဝဲ ဒ်သိးဒီးအဝဲ မုၢ်ဟါလီၤဘျီနီၤ, တကၢ်မ့ၢ်န့ၣ် အဝဲလဲၤပာ်လီၤဝဲဒၣ်, လဲၤပာ်လီၤဝဲဒၣ်မနုၤလဲၣ်, ထံတခွးမးနီၤ, ထံတခွးန့ၣ် နမ့ၢ်အီန့ၣ် နဒၢယဲမးနီၤ, တဲဒၣ် အဝဲလဲၤပာ်လီၤဝဲဃဲနီၤ, လဲၤပာ်လီၤဝဲဃဲဝံၤဒီး အဝဲလဲၤပာ်လီၤဝဲဃဲနီၤ, လဲၤပာ်လီၤဝဲဒီး တၢ်တဲဒၣ်လၢ လၢအကျါန့ၣ် တၢ်တဲဒၣ် အိၣ်ဝဲဒီးမၤနၤဖျဲးအိၣ်တစဲးနီၤ. ဒီးမၤနၤဖျဲးတစဲးန့ၣ် အကဲဒၣ်ဒီးမုၣ်ကီၤလံၢ်တစဲးန့ၣ်မးနီၤ, တကၢ်မ့ၢ်မုၣ်ကီၤလံၢ်အိၣ်ယဲမးနီၤ. ဒီးအဝဲ ဖဲထံတခွးန့ၣ်အလီၢ်န့ၣ်နီၤ တၢ်တဲဝဲဒၣ်လၢ တကၢ်မ့ၢ်မုၣ်ကီၤလံၢ်န့ၣ် အဝဲလဲၤဆီတလဲက့ၤလၢအဝဲအထံတခွး, အဝဲဟံးန့ၢ်ဝဲဒၣ် တကၢ်မ့ၢ်လၢမူခိၣ်နၤန့ၣ်အထံဝဲန့ၣ် အဝဲပာ်လီၤဝဲဒၣ်ကၢ်ထံတခွး တဘျီန့ၣ်နီၤ တၢ်လၢပှၤကညီနီၤ ပှၤလၢပျၢၤလၢကစၢၢ်န့ၣ် အါတက့ၢ်န့ၣ် အသုမ့ၢ်ဂဲၤထၢၣ်န့ၣ်နီၤ မၤကိၢ်အီထံနီၤ ချီထံချီထံချီ အီတကိးဝဲထံချီဒီး ဘၣ်အီၤလၢစ့ပူၤပှဲၤပူၤလီၤ. ဒီးတဂီၤန့ၣ်နီၤ တၢ်တဲဝဲဒၣ်လၢ အဝၤန့ၣ် ဂဲၤထၢၣ်နီၤ ဂဲၤထၢၣ်ဝဲဒီးချီထီၣ်ထံချီနီၤ ဒီးအဝဲဖီၣ်န့ၢ်ဝဲထံတခွးန့ၣ်မးနီၤ အဝဲလူလီၤဝဲလၢထံချီဒၢပူၤန့ၣ်ပျီနီၤ ဘျီန့ၣ် ပၢလီၤဝဲလၢလါဖးနီၤ ဘျီန့ၣ်အဝဲချီဝဲလီၤ. ချီဝဲ ချီထီၣ်ဝဲဘျီနီၤ အဝဲကၠီလီၤဝဲဘျီန့ၣ် အဝဲကိးနီၣ်ထီၣ်ဝဲဒၣ်အမါဒီးအဝဲ ဘိန့ၢ်ဝဲထံချီလီၤနီၤ. ဖဲန့ၣ်အခါန့ၣ် ဘၣ်တၢ်ဂိၢ်ယၤသ့နီၤ ဘၣ်နီၤ. တဘျီန့ၣ်ဒုးနီၤ အမါန့ၣ်အီဝဲလီၤ. အီဝဲဘျီနီၤ တၢ်တဲဝဲဒၣ်လၢ အဝဲတူၢ်ဘၣ်ဝဲဒၣ်ခိၣ်သၣ်ဃံမူလီၤ. ခိၣ်သၣ်ဃံမူနၢ်မူမဲမူဘၣ်သးဘိ တဘျီန့ၣ် အဝဲတဲဒၣ်ဝၤကဲန့ၣ်မးနီၤ အဝၤဒုးနီၤ ဘၣ်ယိၣ်ဝဲလၢအမါန့ၣ် အဝဲကပာ်တ့ၢ်ဘၣ်ဖုးအီၤနီၤ. အဃိန့ၣ် အဝဲလဲၤစံၣ်ကိးဝဲသရၣ်လီၤ. လဲၤစံၣ်ကိးဝဲသရၣ်န့ၣ် လဲၤဃ့ကိးဝဲသရၣ်နီၤ. ဘျီန့ၣ် ဘျီဒုးန့ၣ် သရၣ်တဲဝဲ သရၣ်န့ၣ်ဟဲလီၤ. သရၣ်န့ၣ်ဟဲနီၤ ကဝဲတၢ်ဝံတၢ်နါသရၣ်န့ၣ်ဟဲလီၤ. ဟဲဘျီဒုးအဝဲ ဒ်သိးဒီးအဝဲဖီၣ်ကွၢ်ဝဲဒၣ်စုဒ့န့ၣ် တဲဝဲဒၣ် တဲဝဲဒၣ်နီၤ တဲဝဲဒၣ် ဖုလံၤဧၢ, တသ့ဘၣ်တဂၤဘၣ် တဲဒၣ်နမါခိၣ်မူနၢ်မူဒုး တမ့ၢ်တၢ်လီၤတိၢ်လီၤဆီနီတမံၤဘၣ်. မ့ၢ်လၢအဝဲနီၣ်လီၤသးလီၤနီၤ. ခီဖျိအဝဲနီၣ်လီၤသးအဃိန့ၣ် အခိၣ်မူနၢ်မူလီၤနီၤ တဘၣ်ယိၣ်ဘၣ်ဘှီနီတမံၤဘၣ်တဲဒၣ်. ကွၢ်ထွဲအီၤဂ့ၤဂ့ၤတဲဒၣ် အဝဲဒၣ်ဟူဒီးသးလံ. တဘျီန့ၣ်နီၤ မ့မ့ၢ်လၢပှၤထူစံဖိလီၤန့ၣ်နီၤ သူၣ်ခုသးခုထံန့ၣ်နီၤ သူၣ်ခုသးခုညါ ခီမ့ၢ်န့ၣ် အဝဲဒိးန့ၢ်ဘၣ်ဖိတဂၤမးနီၤ သူၣ်ခုသးခုလီၤနီၤ. ခီဖျိလၢအမါန့ၣ် အဒၢလီၤအီၣ်သးလံနီၤ အီၣ်သးဘၣ်န့ၣ် အဝဲအဖိန့ၣ်အိၣ်လီၤမးနီၤ. တဘျီန့ၣ်နီၤ တၢ်တဲဝဲဒၣ်လၢ တၢ်တဲဝဲဒၣ်လၢမ့ၢ်လၢအမါန့ၣ်နီၣ်သးလီၤ နီၣ်သးဘၣ်နီၤ ပမ့ၢ်တဲလၢအဖုၣ်န့ၣ်နီၤ အိၣ်ဝဲကဲန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ ဘၣ်လၢနီၤ အခါဘၣ်ဘၣ်န့ၣ် အဖိန့ၣ်အိၣ်ဖျဲၣ်လီၤနီၤ. ဒီးပှၤဒီးအဖိန့ၣ်အိၣ်ဖျဲၣ်လီၤ. တဘျီန့ၣ်ဒုနီၤ အိၣ်ဖျဲၣ်ဒုနီၤ, အိၣ်ဖျဲၣ်ဒုတၢ်တဲဖိသၣ်တဂၤဒုနီၤ, မ့ၢ်ဝဲဒၣ်ဖိသၣ်တဂၤလၢ အိၣ်ဖျဲၣ်အသီန့ၣ် အိၣ်ဖျဲၣ်အတုၤန့ၣ်နီၤ, တၢ်တဲလၢအိၣ်ဖျဲၣ်လၢပျိၢ်ထီၣ်န့ၣ်, အဝဲအမဲာ်န့ၣ်ပှဲၤထးနီၤ, အမဲာ်န့ၣ်ပှဲၤပှဲၤကိာ်ပူၤ တဘျီန့ၣ်နီၤ ပှၤဟဲကွၢ်ဖှိၣ်ညါနီၤ, ပှၤဟဲကွၢ်ညါဒီတဝီ, ပှၤထံၣ်ဘၣ်နီတဘျီဘၣ်နီၤ. ဖိသၣ်တဂၤနီၤ လၢအိၣ်ဖျဲၣ်ပျိၢ်ဒီးနီၤ, အမဲာ်အိၣ်ညါကိးဘ့ၣ်ဒဲးပြး, ပှၤမဲာ်တခါဒုးထံဆး တဘျီန့ၣ်ဒုနီၤ, တၢ်တဲဝဲဒၣ်လၢဖိသၣ်တဂၤအမဲာ်အိၣ်ညါကိးဘ့ၣ်ဒဲးပြးဘၣ်နီၤ, ပှၤဆိကမိၣ်ဝဲဒၣ်လၢ တၢ်တဂ့ၤတၢ်တဘၣ်ဘၣ်, ဟဲအိၣ်လၢပှၤကညီအသိးအကျါ, ဒီး ဝံဘျၣ်သရၣ်ဘျၣ်တနီၤနီၤ, အဝဲဒွးဝဲဒၣ်, တဲဝဲဒၣ်လၢ ဖိသၣ်တဂၤအံၤန့ၣ် မ့ၢ်တုၤလၢအမ့ၢ်ဒိၣ်ဘၣ်န့ၣ်နီၤ ကဟးအီၣ်တူၢ်ကဟးအီၣ်ကလီပှၤကညီ, ကဟးအီၣ်သံသိပှၤကညီလီၤ. တဘျီန့ၣ်ဒုနီၤ, အမိၢ်ဒီးအပၢ်ဒုး တၢ်တဲဝဲဒၣ်လၢ ပှၤသဝီဖိဖဲန့ၣ်တစဲးန့ၣ်ဒုး တဘၣ်သးမၢအိၣ်ဖဲသဝီပူၤလၢၤဘၣ်. ဒီးပှၤကနီၤဟးထီၣ်အီၤလီၤ. တဘျီန့ၣ်ဒုနီၤ, အဝဲ ပှၤအိၣ်ဖှိၣ်သကိး, ပှၤတၢၣ်ပီၣ်တၢၣ်ပီသကိးလိာ်သးဝံၤဘၣ်န့ၣ် ပှၤဟဲလၢအဟံၣ်လီၤ. ဒီးပှၤတဲအီၤနီၤ, နဖိတဂၤန့ၣ်နီၤ နမ့ၢ်တမၤသံကွံာ်အီၤဘၣ်န့ၣ်, ဟးထီၣ်က့ၤဖဲသဝီဖျၢၣ်ပူၤအံၤ အိၣ်ဖဲလဲၣ်တဂ့ၤနီၤ. နဖိန့ၣ် တမ့ၢ်ဝဲဒၣ်ပှၤဂ့ၤပှၤဝါဘၣ်, မ့ၢ်ဒၣ်ပှၤအၢပှၤသီ, ပှၤယိၤပှၤနါ, ပှၤဝံပှၤနါ, ပှၤတဂ့ၤပှၤတဝါဘၣ်နီၤ. အဃိန့ၣ် နမ့ၢ်မၤသံဒုး နစဲးအိၣ်ဖဲန့ၣ်ဒၣ်, နမ့ၢ်တမၤသံဘၣ်ဒုး နစဲးအိၣ်ဖဲတၢ်လီၢ်တကဝီၤတန့ၢ်လၢၤဘၣ်. အဃိန့ၣ် နကဘၣ်ဟးထီၣ်ဖဲလီၤ. တဘျီန့ၣ်နီၤ ခီဖျိလၢ အဝဲတၢ်အဲၣ်ဘၣ်ဝဲဒၣ်အဖိဒိၣ်ဒိၣ်ကလဲာ်အဃိန့ၣ်နီၤ မိၢ်ပၢ်ခံဂၤအံၤ ဘိၣ်ထီၣ်ဝဲတၢ်ဘိၣ်တၢ်စၢၤဒီးဟးထီၣ်က့ၤဝဲဖဲသဝီဖျၢၣ်န့ၣ်အပူၤလီၤ. တၢ်တဲဒၣ်ဟးထီၣ်ဖဲသဝီဖျၢၣ်ပူၤလီၤနီၤ, ဘိၣ်ထီၣ်တၢ်ဘိၣ်တၢ်စၢၤနီၤ, ဘိၣ်ထီၣ်ဘံဘုၣ်ဘံသးတီၣ်ထီၣ်ဝဲလၢကသ့ၣ်ယီၤဖိလီၤန့ၣ် ဘျီန့ၣ်ဟးထီၣ်လီၤ. လဲၤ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 ဖးအံၤက့နီၤ တဘျီန့ၣ်နီၤ အဝဲလဲၤထံၣ်ဝဲဒၣ် သဝီတဖျၢၣ်အံၤ ပှၤအိၣ်ဝဲဒၣ်တအါဘၣ်, သဝီတဖျၢၣ်န့ၣ်ဒုး တဘျီန့ၣ်နီၤ အဝဲ အလဲၤသူၣ်လီၤသးဖဲန့ၣ်လီၤ. ဒီးလဲၤအိၣ်ဖဲန့ၣ်နီၤ အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနီၤ အပၢ်ဒုးဘၣ်စးထီၣ် အဝၤန့ၣ်မ့ၢ်နီၤ ဘၣ်စးထီၣ်ဖဲးခုးဖဲးသံၣ်လၢသီလီၤ. အဝဲဖဲးခုးဖဲးသံၣ်နီၤ ဖဲးခုးဖဲးသံၣ်န့ၣ် တၢ်တဲဝဲဒၣ်လၢ ဖဲးခုးဖဲးသံၣ်ဖဲန့ၣ် အဘၣ်လီၤလၢပှၤတၢ်လီၢ်တၢ်ကျဲဒီး တဘျီန့ၣ် ပှၤတဲအီၤ ဘျီန့ၣ် ပှၤသဝီဖိဖဲန့ၣ်တဲအီၤနီၤ ဟဲတဲအီၤ ဒိၣ်ဖုဧၢ, နဖဲးဒၣ်ဖဲးဒ်အဘၣ်ဝဲဒၣ်ယဟီၣ်ခိၣ်လီၤလီၤ. အဃိန့ၣ် ဝံသးစူၤမ့ၢ်နဃုဖဲးလၢအသီကသ့ဧါ. တဘျီန့ၣ်နီၤ အဝဲ အဃ့ကညးဝဲနီၤ တဲဝဲဒၣ်ဒိၣ်ဖုဧၢနီၤ ဝံသးစူၤ အီၣ်ဒီးလိၣ်အီၣ်မၢယဟးဃုလၢသီဘၣ်မးနီၤ ယဟးဃုတဘၣ်ဘၣ်, ယကဲဒၣ်ပှၤကညီအသီလီၤ ယဟဲအိၣ်ဖဲအသီလီၤမးနီၤ. အဃိန့ၣ် ယဆိကမိၣ် ဝံသးစူၤနပျဲမၤယၤ နတၢ်လီၢ်တကဝီၤသ့ဧါ. ဒီးပှၤသဝီဖိဖဲန့ၣ်စ့ၢ်န့ၣ် မ့ၢ်ဝဲဒၣ်ပှၤသဝီဖိလၢ အသူၣ်ဂ့ၤသးဝါ အသူၣ်တီသးလိၤအဃိန့ၣ် ဖ့ၣ်လီၤဝဲလီၤ. ဖ့ၣ်လီၤအီၤတၢ်လီၢ်တက့ၢ်န့ၣ် ဒီးနီၤ တၢ်တဲဒၣ် ဖုဘၣ်ကၠံန့ၣ်နီၤ ဖဲးအီၣ်ခုးဖဲန့ၣ်လီၤ. ဒီးအိၣ်ဝဲဖဲန့ၣ်နီၤ တသီဘၣ်တသီ တနံၤဘၣ်တနံၤ တလါဘၣ်တလါဘၣ်န့ၣ်နီၤ အဖိန့ၣ် တၢ်တဲဒၣ်လၢပှဲၤထီၣ်ဝဲဒၣ် 2 နံၣ်ဧါ 3 နံၣ်ဧါဖဲန့ၣ်နီၤ. ဖဲန့ၣ်နီၤ အပၢ်န့ၣ် တၢ်တဲဒၣ်လၢ ကဘၣ်လုၢ်အီၣ်ဝဲဒၣ်အဖိအမါလီၤ. ကဘၣ်ဟးဃုဝဲဒၣ်တၢ်အီၣ်တၢ်အီလီၤ. တဘျီန့ၣ်ဒုး နကဘၣ်တူၢ်ဆါအသးလီၤ. လဲၤဝဲနီၤ တၢ်တဲလၢဟးဃုအီၣ်ဒ့ၣ် ဟးဃုအီၣ်ညၣ် ဟးကျီသ့ၣ်ကျီဝၣ်နီၤ ပံဝဲတၢ်လီၢ်တၢ်ကျဲ တဘျီန့ၣ်ဒုး လုၢ်ဝဲဒၣ်အဖိအမါလၢလၢပှဲၤပှဲၤလီၤ. ဒီးအဖိန့ၣ်နီၤ တၢ်တဲဝဲဒၣ်လၢအမဲာ်န့ၣ်နီၤ ဖဲးအိၣ်ဖျဲၣ်အသီပၣ်ဃုာ်ဒီးအမဲာ်တစိၢ်န့ၣ်ဒုး အတၢ်န့ၣ်တဆီတလဲသးနီတဘ့ၣ်ဘၣ်နီၤ. ဒ်သိးပှၤကညီ ပှၤဖိသၣ်လၢမ့ၢ်အိၣ်ဝဲဒၣ် 6 နံၣ်ဧါ ဖဲန့ၣ်န့ၣ်နီၤ 6 နံၣ် 7 နံၣ်ဖဲန့ၣ်န့ၣ် အမဲာ်န့ၣ်ကဘၣ်ဆီတလဲတဝီမးနီၤ. မဲာ်နုၢ်ထံန့ၣ်ကဘၣ်ပိာ်ကွံာ်ဒီးကဘၣ်ဟဲထီၣ်လၢမဲာ်အသီ. အဃိန့ၣ်တၢ်တဲဒၣ်အဖိတဂၤန့ၣ်ဒုးနီၤ အဖိခွါတဂၤန့ၣ်ဒုး အမဲာ်တဆီတလဲဘၣ်နီၤ အိၣ်ဝဲဒၣ် 6 နံၣ် 7 နံၣ်လံ အမဲာ်န့ၣ်ပှဲၤပှဲၤလီၤ 32 ဘ့ၣ်ပှဲၤထး တဘျီန့ၣ်ဒုးနီၤ အဝဲ ဖဲအိၣ်ဝဲဒၣ် 6 နံၣ် 7 နံၣ်အခါန့ၣ်နီၤ ဒီးအမိၢ်န့ၣ် နီၣ်လီၤအသးလီၤနီၤ. နီၣ်လီၤအသးတဝီဒုး အကဲဝဲဒၣ်အကစၢ်ဖိတဆံးဆံးလီၤမးနီၤ. အကစၢ်ဖိတဆံးဆံးလီၤ. နီၣ်သးတဝီနီၤ. နီၣ်သးတဝီဘျီဒုး အဝဲဒၢကဒီးလီၤနီၤ. အဃိန့ၣ် အပၢ်န့ၣ်သးခုလီၤ. ဒီးပၢ်န့ၣ်သးခုဒိၣ်မးလီၤနီၤ. အဝဲကဒိးန့ၢ်ဘၣ်ကဒီးဝဲအဖိလၢသီတဂၤ. အဃိန့ၣ် ပမ့ၢ်တဲလၢအဖုန့ၣ်နီၤ အိၣ်ဝဲဒ်န့ၣ်န့ၣ်နီၤ တသီဘၣ်တသီ တနံၤဘၣ်တနံၤ တလါဘၣ်တလါ တၢ်တဲဝဲဒၣ်လၢ အိၣ်ဖျဲၣ်ဘၣ်ဝဲအဖိခွါနီၤ အဖိခွါစ့ၢ်ကီးလီၤ. အိၣ်ဖျဲၣ်ဘၣ်ဝဲဒၣ်အဖိခွါတဂၤအံၤဂ့ၤဂ့ၤစ့ၢ်ကီးလီၤ. ဒီးအိၣ်ဖျဲၣ်လီၤဝဲအဖိခွါတဂၤအံၤနီၤ တၢ်တဲဝဲဒၣ်လၢ မ့ၢ်ဝဲဒၣ်ဖိခွါတဂၤလၢ ဒ်သိးပှၤကညီ ပှၤခူပှၤကညီအိၣ်ဖျဲၣ်အသိးလီၤ. အိၣ်ဖျဲၣ်လီၤသီန့ၣ် မဲတအိၣ်ဘၣ်နီၤ, ခီဆူၣ်ဒူသူကြ့နီၤ. ဒီးတၢ်တဲဒၣ်လၢဒီပုၢ်ဝဲၢ်ခံဂၤအံၤန့ၣ်နီၤ အဝဲ အကၠီတဂၤန့ၣ် ဘၣ်သးမၤနၢၤဝဲဒၣ်အပုၢ်တစဲးတစဲးယဲနီၤ. ဘၣ်မနုၤအဃိလဲၣ်, တၢ်လၢပှၤအပုၢ်န့ၣ်မ့ၢ်နီၤ, တၢ်လၢဖိဝဲၢ်ကိန့ၣ်နီၤ, အဝဲအပုၢ်မ့ၢ်အိၣ်ဘၣ်န့ၣ် ပှၤတအဲၣ်အီၤဒ်သိးလၢညါလၢၤဘၣ်. အဃိန့ၣ် အကၠီန့ၣ်တူၢ်ဘၣ်ဝဲဒ်န့ၣ်, တူၢ်ဘၣ်နီၤ တၢ်တဲဒၣ်လၢ အကၠီတဂၤန့ၣ်နီၤ အကၠီဖးမဲပှဲၤန့ၣ် တူၢ်ဘၣ်ဝဲဒၣ်ဒ်သိးဒီး အမိၢ်အပၢ်န့ၣ် အဲၣ်အီၤလီၤစၢ်မ့ၢ်နီၤ. အဃိန့ၣ် အဝဲတဲလဲၣ် ဒ်သိးဒီးအဝဲသးတမုာ်မ့ၢ်နီၤ, အဝဲသးတမုာ်ဘၣ်နီၤ. တဘျီန့ၣ်ဒုးနီၤ ဖဲအဝဲအပုၢ်တဂၤနီၤမ့ၢ်နီၤ, အဖိ အပုၢ်တဂၤနီၤ အိၣ်ဝဲဒၣ်ခံ တနံၣ်ဘျဲၣ်အခါန့ၣ်နီၤ, အပၢ်န့ၣ် တၢ်တဲဒၣ် အဝဲလဲၤလၢခုးအခါန့ၣ်နီၤ, အဝဲလဲၤထံၣ်ဝဲဒၣ် ဂုၢ်သီအဒံၣ်မ့ၢ်နီၤ. ဂုၢ်သီအဒံၣ်ဖဲန့ၣ်တပူၤန့ၣ်ဒုးနီၤ, ဖးဒိၣ်က့နီၤ, အဒံၣ်ဟးန့ၣ် နဲကၠူခိၣ်သၣ်ညါ. အဝဲကွၢ်ဒုးနီၤ ဆိကမိၣ်ဒၣ်ဒုး သးမ့ၢ်ဟံးန့ၢ်ခံဖျၢၣ် သးကက့ၤကၠီၤန့ၢ်ဝဲဒၣ် သးဖိခွါတဂၤတဖျၢၣ်ဒုး ထံဆးနီၤ. အဝဲဆိကမိၣ်ဒ်န့ၣ်ဝံၤဒီး အဝဲလဲၤဟံးန့ၢ်ဝဲဒၣ်ဂုၢ်သီအဒံၣ်ဂၤန့ၣ်လီၤနီၤ. အဝဲလဲၤဟံးန့ၢ်ဝဲဂုၢ်သီအဒံၣ်ဒီး အဝဲဟဲက့ၤကၠီၤဝဲလီၤ, ဟဲက့ၤကၠီၤဝဲ ဟဲက့ၤကၠီၤဝဲတုၤလၢဟံၣ်ဒီးအဝဲချီထီၣ်ဝဲလီၤ. အဝဲချီထီၣ်ဝဲလီၤ. ဒီးအဝဲချီထီၣ်ဝဲနီၤ တၢ်တဲဒၣ်လၢအဝဲဒုးအီၣ်ဝဲဒၣ်အဖိန့ၣ်တဂၤတဖျၢၣ်လီၤ. ဒုးဝဲဒၣ်အဖိတဂၤတဖျၢၣ် ဒီးဖဲသီတနၤန့ၣ် အမံဘၣ်မုာ်မုာ်ခုၣ်ခုၣ်လီၤ. ဒီးတုၤလၢမုၢ်ဝါထီၣ်ဘျီန့ၣ်နီၤ အဝဲကလဲၤကဒီးလၢအခုးန့ၣ် ဖဲအဝဲလဲၤလၢကျဲခါန့ၣ် တၢ်တဲဝဲဒၣ်လၢ ဂုၢ်သီမိၢ်ပှၢ်တဘိန့ၣ်နီၤ ခီဖျိလၢ ပှၤမၤစ့ဖိတဂၤန့ၣ် ဟဲက့ၤကၠီၤဝဲဒၣ်အဒံၣ်အဃိန့ၣ် အဝဲဟဲအိၣ်ခိးသဂၢၢ်ဝဲလၢကျဲလီၤ. ဒီးဖဲအဝဲ ပှၤမၤစ့ဖိတဂၤန့ၣ် လဲၤလၢစ့ ဖဲအဝဲလဲၤလၢကျဲအခါန့ၣ် အဝဲတိၢ်နီၣ်သဂၢၢ်လိာ်သးဒီး ဂုၢ်သီတဘိန့ၣ်နီၤ တၢ်တဲဝဲဒၣ်လၢ အဝဲဂုၢ်သီတဘိန့ၣ် အိၣ်တီတီမ့ၢ်နီၤ ကၠီၤထီၣ်ကိးညါတဖုဘၣ် တၢ်ကဖျးသံအီၤလီၤ. တဘျီန့ၣ်ဒုးနီၤ အဝဲ လၢတၢ်ပျံၤတၢ်ဖုးအပူၤန့ၣ်နီၤ အဝဲက့ၤဃ့ခိၣ်ခံကဒါက့ၤလၢအဟံၣ်န့ၣ် လၢအလီၢ်န့ၣ်မ့ၢ်နီၤ. တဘျီန့ၣ်ဒုးနီၤ အဝဲ ဟဲက့ၤဃ့ဝဲဒၣ်တုၤလၢအဟံၣ်မ့ၢ်နီၤ တၢ်တဲလၢကထီၣ်ဃီဒီးနီၤ ဂုၢ်သီတဘိန့ၣ် ဖျးဝဲဒၣ်အကိာ်ကျၢၢ်ခံန့ၣ် ကၠီနီၤ. တဘျီန့ၣ်နီၤ အဝဲကိးထီၣ်ဝဲဒၣ်အမါန့ၣ် မုၢ်ပှၢ် လီၤဃံလၢဃီတခိၣ်န့ၣ် ပၢ်နီၤ ဘျၢယုၢ်နီၤ. တဘျီန့ၣ်ဒုးနီၤ အမါတဂၤန့ၣ် ဟဲလီၤစံၣ်မ့ၢ်နီၤ အဝဲကတီၢ်ဝဲဒၣ်ဂုၢ်တဘိန့ၣ်ဒီးနီၤ ဂုၢ်တဘိန့ၣ် ပြူဝဲအမဲာ်သၣ်လၢအစုၣ်န့ၣ် စး စးဒ်နီၤ. တၢ်လၢဂုၢ်သီအစုၣ်န့ၣ်နီၤ အမ့ၢ်ပြူဝဲဒၣ်နမဲာ်သၣ်ချံန့ၣ် နမဲာ်သၣ်ချံန့ၣ်အဘျီၣ်လီၤ နတထံၣ်အနီတပၤလၢၤဘၣ်. အဃိန့ၣ်နီၤ ဂုၢ်သီတဘိန့ၣ် ပြူဝဲဒၣ်အမဲာ်သၣ် ဝံၤဘျီန့ၣ်နီၤ ဂုၢ်သီမိၢ်ပှၢ်တဘိန့ၣ် က့ၤကဒီးလၢအလီၢ်အကျဲလီၤ. တဘျီန့ၣ်ဒုးနီၤ မ့မ့ၢ်အမိၢ်တဂၤနီၤ မဲာ်သၣ်တထံၣ်လၢၤဘၣ်. ဒီးမ့မ့ၢ်အပၢ်တဂၤဒုးသံနီၤ ဂုၢ်သီဖျးသံအီၤ. ဖဲန့ၣ်န့ၣ်နီၤ အဝဲအမိၢ်တဂၤန့ၣ်ဒုး ဟီၣ်လီၤနီၤ ဟီၣ်သံယိာ်ဂီၤ လၢတၢ်သူၣ်ဘၣ်ဒိသးဘၣ်ဒိန့ၣ် ဝါဒီးသံ မဲာ်ချံဒီးတထံၣ်လၢၤဘၣ်. တဘျီန့ၣ်ဒုးနီၤ အဝဲမၤတၢ်တဘၣ်နီတမံၤဒံးလၢၤဘၣ်. ဒီး အဝဲမၤဘူၣ်ထီၣ်က့ၤဝဲဒၣ်အဝၤ ဒီးအိၣ်ဝဲဒၣ်ဒ်န့ၣ် ဒ်န့ၣ်မ့ၢ်န့ၣ် တၢ်တဲဒၣ်လၢ မိၢ်တဂၤန့ၣ် ခီဖျိမဲာ်တထံၣ်တၢ်ဘၣ်အဃိန့ၣ်နီၤ အဝဲကဘၣ်လုၢ်အီၣ်ဝဲအဖိဒံးဒ်တသ့ၣ်ညါလၢၤဘၣ်. ဒီးအဖိခွါတဂၤန့ၣ်နီၤ တၢ်တဲဒၣ်လၢ ဘိၣ်ထီၣ်ဖိသၣ်ခွါလံနီၤ အိၣ်ဖဲ 16 နံၣ်ဖဲန့ၣ်နီၤ. ဒီးအပုၢ်တဂၤဒီးကအိၣ်ဖဲ နံၣ် 10 ယဲၢ်န့ၣ်မ့ၢ်နီၤ 9 နံၣ် နံၣ် 10 ယဲၢ်န့ၣ်. တဘျီန့ၣ်ဒုးနီၤ ဘၣ်တနံၤန့ၣ် တၢ်တဲဝဲဒၣ်လၢ ပှၤတဝီဖိဖဲန့ၣ်တစဲးန့ၣ် အဝဲကွဲလီၤအသးလၢအကလဲၤမၤအီၣ်ညၣ်မ့ၢ်နီၤ ကလဲၤသးအီၣ်ကွံ. ပှၤလၢပျၢၤန့ၣ် အသုမ့ၢ်လဲၤသးအီၣ်ကွံမ့ၢ်ဂ့ၤနီၤ မ့ၢ်လဲၤတီတံၢ်ဃာ်ထံမ့ၢ်ဂ့ၤန့ၣ် အသုကွဲလီၤအသးဒီတဝီလီၤ. ဒ်သိးဒီးကလဲၤမၤန့ၢ်အီၣ်ဘၣ်ညၣ်အီၣ်သကိးအီၣ်သကိးမ့ၢ်နီၤ. တဘျီန့ၣ်ဒုးနီၤ အဝဲပှၤဟဲကွဲမုာ်ဘၣ်စ့ၢ်ကီးအမိၢ်အံၤနီၤ ဒီးအမိၢ်န့ၣ် မ့ၢ်တၢ်ချံထံၣ်တၢ်ဘၣ်. ဒီးတဲဝဲဒၣ်အဖိခွါဒိၣ်န့ၣ်နီၤ ဒီးအဖိခွါခံဂၤန့ၣ် တဲဝဲဒၣ် ဖိခွါဧၢနီၤ တနံၤညါအံၤဒုး တဝီဖိသ့ၣ်တဖၣ်အံၤဒုး ကလဲၤဃုအီၣ်ဝဲဒၣ် ကလဲၤဃုအီၣ်ဝဲဒၣ်ညၣ်လၢ လၢကမၤလၢကွံပူၤလီၤ. အဃိန့ၣ်ဒုး ပကလဲၤမၤစၢၤအီၣ်စၢၤလီၤ. အဃိန့ၣ် အဝဲလဲၤလီၤ ဝံၤလီၤလၢကွံဖျၢၣ် ကွံဖိဃဲမ့ၢ်နီၤ. တဘျီန့ၣ်ဒုးနီၤ အဝဲလဲၤဝဲလဲၤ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 နီၤ, လဲၤဝဲန့ၣ်နီၤ တၢ်တဲဒၣ်လၢ အဝဲပှၤသဝီဖိသ့ၣ်တဖၣ်န့ၣ် လဲၤသးအီထံလံနီၤ, သးအီထံန့ၣ် တီတနီၤတီနီၤ လၢအဝဲတီတံၢ် ထံတနီၤတီတံၢ် လၢသးတနီၤသးလီၤနီၤ. တဘျီန့ၣ်ဒုးနီၤ ထံသ့လၢအသ့လံမ့ၢ်နီၤ, ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် လဲၤက့ၤဒီးဖီၣ်ညါလီၤ. ဒီးအဖိခွါန့ၣ်လဲၤနီၤ, အဝဲလဲၤအမိၢ် တၢ်ဒီးဖိမိၢ် တၢ်ဒီးဖိမိၢ်သၢဂၤန့ၣ်နီၤ, အဝဲလဲၤ ဒီးမ့မ့ၢ်အမိၢ်ဒီးနီၤ တၢ်တဲဝဲဒၣ်လၢအမဲာ်ချံဘျီၣ်အဃိန့ၣ်နီၤ, ဟးလူၤဖီၣ်ဝဲဒၣ်ညၣ်ဖးဒိၣ်တန့ၢ်ဘၣ်နီၤ, ဘၣ်လူၤဖီၣ်ပလၢၢ်ဝဲဒၣ်နီၤ, ညၣ်ဖိဆံနီၤ, ဘဲမလိဆဲးမလဲၤဖိသ့ၣ်တဖၣ်န့ၣ်လီၤ. တဘျီန့ၣ်ဒုးနီၤ ဘဲမလိဆဲးမလဲၤဖိသ့ၣ်တဖၣ်န့ၣ်လီၤ, လူၤဖီၣ်ဝဲဒၣ်န့ၣ်, ဖဲန့ၣ်န့ၣ်နီၤ အဝဲ ပှၤသဝီဖိဖဲန့ၣ်တဖၣ်န့ၣ်နီၤ ဖီၣ်ညၣ်ဒုးန့ၢ်ဖးဒိၣ်ညါနီၤ, ဒီးအဖိခွါတဂၤန့ၣ်နီၤ, အဝဲ အဖီၣ်ဝဲဒၣ်ညၣ်ဖးဒိၣ်မ့ၢ်န့ၢ်န့ၣ်မ့ၢ်နီၤ, အဝဲတပာ်လီၤဝဲဒၣ်လၢအမိၢ်ကုၢ်ပူၤဘၣ်, ဒီးအဝဲလဲၤပာ်လီၤဝဲဒၣ်လၢ ဒီးအဝဲလဲၤပာ်လီၤဝဲဒၣ်လၢမနုၤလဲၣ်, ပှၤဃၣ်ဃၢၤကုၢ်ပူၤမ့ၢ်နီၤ, လၢအဝဲပှၤသဝီဖိန့ၣ်ကုၢ်ပူၤန့ၣ်, ဒီးပှၤသဝီဖိတဂၤန့ၣ်စ့ၢ်ကီး အိၣ်ဝဲဒီးအဖိမုၣ်ခံဂၤ, အိၣ်ဝဲဒီးအဖိမုၣ်ခံဂၤအံၤနီၤ, ဒီးနီၤ ဖဲအဖိခွါဝဲၢ်ကိတၢ်န့ၣ်နီၤ, အဝဲကွၢ်က့ၤဝဲဒၣ်ပှၤဖိမုၣ်ဖဲန့ၣ်လီၤ. တဘျီန့ၣ်နီၤ အဝဲဖီၣ်ဝဲဒၣ်ညၣ်ဖးဒိၣ်မ့ၢ်န့ၢ်န့ၣ်, အဝဲတက့ၤပာ်လီၤဝဲဒၣ်လၢအမိၢ်ကုၢ်ပူၤဘၣ်, လဲၤပာ်လီၤဝဲလၢ ပှၤပိာ်မုၣ်အကုၢ်ပူၤလီၤ. ဖဲန့ၣ်န့ၣ်နီၤ, အဖီၣ်ဝဲဒၣ်ညၣ်မ့ၢ်န့ၢ်လၢအဖိဆံးန့ၣ် အဝဲက့ၤပၢလီၤဝဲလၢအမိၢ်ကုၢ်ပူၤ, ဒီးဒ့ဖိန့ၣ်တဲအီၤနီၤ, တဲအီၤကၠီ, ဒီးနဖီၣ်ညၣ်ဖးဒိၣ်ကံဒီး နလဲၤပာ်လီၤလၢမုၢ်ဂၤန့ၣ်ကုၢ်ပူၤဟီ, တဘျီနီၤ အဝဲဒဲဝဲဒၣ်ခိၣ်သၣ်ခံန့ၣ်ဖး, တဲအါတက့ၢ်တဲဒၣ်, ယပၢနုာ်သ့ၣ်ယဖီၣ်လီၤ, ယပၢနုာ်ဘၣ်သ့ၣ်ယဖီၣ်လီၤတဲဒၣ်. တဘျီနီၤ အပုၢ်န့ၣ်နီၤ ခီဖျိလၢအကၠီမၤနၢၤအီၤအဃိန့ၣ်, အိၣ်ဃဲနီၤ တဲတဘူၣ်လၢၤဘၣ်. ဒီးအမိၢ်န့ၣ်နီၤ ဆိကမိၣ်ဝဲဒၣ်, သးဖိခွါတဂၤအံၤဒီး ဖီၣ်ညၣ်န့ၢ်လၢအဒိၣ်, လဲၤပၢနုာ်လၢပှၤကုၢ်ပူၤ, ဒီးညၣ်ဖိဆံးဟဲက့ၤပၢနုာ်လၢအံၤနီၤ. ဒီးအမိၢ်တဲနီတမံၤဘၣ်နီၤ, အမိၢ်ဒီး လူၤဖီၣ်လီၤနီၤ, ဖဲတသ့ဖဲသ့နီၤ, လူၤဖီၣ်ပလၢၢ်န့ၣ်နီၤ, လူၤဖီၣ်ပလၢၢ်ဒီး, မ့မ့ၢ်အဖိခွါဆံးဒုနီၤ, ဖီၣ်ညၣ်မ့ၢ်န့ၢ်နီၤ, အမ့ၢ်သွါကဲကဲနီၤ, အဝဲသးခုညါနီၤ, တဲဝဲဒၣ်အမိၢ်န့ၣ်, မိၢ်မိၢ်မိၢ်, ဒ်ယဖီၣ်န့ၢ်ဝဲဒၣ် ညၣ်ဖးဒိၣ်တဘိနီၤ, န့ၣ်နီၤ, အကၠီကွၢ်ဝဲနီၤ, ညၣ်ဖိဆံးလီၤနီၤ, တၢ်ဖိသၣ်မ့ၢ်နီၤ, ဖိသၣ်ဒုးကွၢ်ဝဲဒၣ်ဖျါဖးဒိၣ်ညါနီၤ. အဃိန့ၣ်နီၤ တၢ်တဲဒၣ်လၢ ပှၤဖီၣ်ညၣ်ဝံၤလီၤန့ၣ်, ဒီးအမိၢ်န့ၣ်ဟဲက့ၤဝဲဒၣ်လၢဟံၣ်လီၤ. ဒီးအမိၢ်န့ၣ်ဟဲက့ၤဝဲလၢဟံၣ်လီၤနီၤ, အမိၢ်န့ၣ် ဟဲက့ၤဘၣ်နီၤ, သ့ဃၢၤထီၣ်ညၣ်နီၤ, ပၢဂ့ၤအ့ၣ်ပၢဂ့ၤအဆံၣ်နီၤ, အဖိခွါဆံးန့ၣ်မၤစၢၤအီၤယဲ, ဒီးဒိမ့ၢ်ဒိထံနီၤ, ဖီၣ်ညၣ်ဘၣ်န့ၣ်နီၤ, တၢ်တဲဝဲဒၣ်လၢအဝဲအိၣ်ခိးဝဲဒၣ်အဖိခွါလီၤ. ဒီးအဖိခွါန့ၣ်တဟဲက့ၤလၢဟံၣ်ဘၣ်နီၤ, ဘၣ်မနုၤအဃိလဲၣ်, အဝဲပာ်လီၤဝဲဒၣ်ညၣ်လၢပှၤကုၢ်ပူၤမ့ၢ်နီၤ. အဝဲပာ်လီၤဝဲဒၣ်ညၣ်လၢပှၤကုၢ်ပူၤန့ၣ်, ဒီး အဝဲက့ၤပိာ်ဝဲဒၣ်ပှၤခံလီၤ, က့ၤပိာ်ဝဲဒၣ်ပှၤခံလၢပှၤဟံၣ်န့ၣ်, ပှၤဝဲနီၤ, ပှၤက့ၤတုၤလၢဟံၣ်ဘၣ်န့ၣ်နီၤ, ပှၤဖီ ပှၤသ့ဃၢၤထီၣ်ညၣ် ပှၤပၢဂ့ၤအ့ၣ်ပၢဂ့ၤဆံၣ်ဘၣ်န့ၣ် ပှၤဖီလီၤ နီၢ်မုၢ်နီၢ်စီနီၤ. ဒီးမ့မ့ၢ်အီၤန့ၣ်နီၤ အဝဲအိၣ်ခိးဝဲဒၣ် လၢပှၤဟံၣ်မဲာ်ညါဃီသုးခိၣ်န့ၣ်, ဒီးခါဘၣ်လၢပှၤအီၣ်မ့ၤအီထံလံ, ဒီးပှၤကိးဖှိၣ်လီၤပှၤသးဒီးပှၤအီၣ်မ့ၤအီထံပြးပြးနီၤ. ဒီးအဝဲအိၣ်လၢနီၤ, အဝဲအိၣ်လၢအဝဲပှၤဃီသုးခိၣ်န့ၣ် ကွၢ်ထီၣ်ဝဲဒၣ်လၢပှၤဟံၣ်ပူၤန့ၣ်, ဒီးကွၢ်ဝဲနီၤ, ဒီးပှၤတရၢအံၤဒီးအီၣ်မ့ၤအီထံဧၢ, ဒီးကအီၣ်ယၤမ့ၤ တကအီၣ်ယၤထံလဲၣ်. ယဖီၣ်ညၣ်န့ၣ် ယပၢနုာ်လၢအသုးကုပူၤလဲၤလဲၤလီၤဒီး ဆိကမိၣ်လီၤနီၤ, ဒီးအိၣ်ခိးဝဲလီၤနီၤ, ဆိကမိၣ်လၢပှၤကအီၣ်လီၤ. အိၣ်ခိးဝဲနီၤ, အိၣ်ခိး အိၣ်ခိး အိၣ်ခိးဝဲဖဲလၢတဂၤန့ၣ် ဖဲဝဲဃီသုးခိၣ်န့ၣ်, အိၣ်ခိးဝဲတုၤလၢပှၤအီၣ်မ့ၤအီထံဘျီနီၤ, တၢ်တဲဒၣ်လၢ ညၣ်သ့ၣ်တဖၣ်န့ၣ်မ့ၢ်နီၤ ပှၤအီၣ်ဝဲတကၠီ အိၣ်တုၤအဃံအကွဲဘၣ်ဒီးပှၤဘုၣ်လီၤဝဲဒၣ်ထွံၣ်လီၤ. ပှၤဒုးအီၣ်က့ၤဝဲဒၣ်ထွံၣ်လၢအဃံအကွဲန့ၣ် တဘျီန့ၣ်ဒုးနီၤ, အဝဲအိၣ်ခိးဝဲတက့ၤလၢၤဘၣ်ဘၣ်နီၤ, အဝဲဟဲက့ၤလီၤ. ဒီးအမိၢ်န့ၣ်နီၤ အိၣ်ခိးအီၣ်မ့ၤလၢအီၤလီၤနီၤ, မ့မ့ၢ်အပုၢ်တဂၤန့ၣ်ဒုးနီၤ, တၢ်တဲဝဲဒၣ်လၢအိၣ်ခိးအီၣ်မ့ၤလၢအကၠီနီၤ, အိၣ်ခိးတက့ၤလၢၤဘၣ်ဒီးမံဘၣ်သးလီၤ. အဃိန့ၣ်နီၤ အဝဲ ဟဲက့ၤတုၤလၢဟံၣ်ဘၣ်နီၤ, ဟဲက့ၤထီၣ်ဃီသီၣ်ဘၣ်နီၤ, အမိၢ်ကိးအီၤနီၤ, ဖိခွါ, နအီၣ်မ့ၤဝံၤလံဧါ. တဲဝဲအမိၢ်န့ၣ်, မိၢ်နီၤ သးအီၣ်မ့ၤတဝံၤဒံးဘၣ် တဲဒၣ်သးလီၤဘဲဒိၣ်မးလီၤ. အဃိန့ၣ် အမိၢ်တဲအီၤနီၤ, ဟဲက့ၤအီၣ်မ့ၤလံနီၤ, ပအိၣ်ခိးနၤနီၤ, မ့ၢ်နလဲၤနက့ၤတုၤယဲဖဲလဲၣ်. အမိၢ်တဲအီၤ တဘျီန့ၣ်ဒုးနီၤ အဝဲ အမိၢ်န့ၣ်သ့ၣ်ညါမ့ၢ်နီၤ အဖိန့ၣ်လဲၤပၢန့ၢ်ဝဲဒၣ်ညၣ်လၢပှၤကုပူၤန့ၣ် အသ့ၣ်ညါနာ်က့တတဲဝဲဘၣ်. တဘျီန့ၣ်အဝဲတဲအဖိနီၤ တဲဒၣ်အီၣ်တကိးတကိးမ့ၢ်တဲဒၣ် မိၢ်ဒုးဖီၣ်ညၣ်ဒိၣ်တန့ၢ်ဘၣ် ဖီၣ်န့ၢ်ထဲညၣ်ဆံးလီၤနီၤ အဃိန့ၣ် အီၣ်အီၣ်တဲဒၣ်. တဘျီန့ၣ်အမိၢ်န့ၣ်အီၣ်မ့ၤလီၤနီၤ အီၣ်လၢကိးကထၢၣ်က့ၤဒၣ်အဖိဒါန့ၣ် တဘျီန့ၣ်ဒုးနီၤ မ့မ့ၢ်လၢ အဖိခွါတဂၤဒုးနီၤ သ့ၣ်ညါဝဲနီၤ အမိၢ်ဒုး သးတမုာ်ဘၣ်. နသ့ၣ်မၤတဘၣ်ဘၣ်နီၤ အဲၣ်ဘၣ်အဖိမုၣ်ဒုး ဘၣ်မၤန့ၣ်လီၤတဲဒၣ်. ဖဲန့ၣ်န့ၣ်နီၤ အဝဲန့ၣ်အမိၢ်န့ၣ် အီၣ်မ့ၤဘျီန့ၣ် အဝဲတဲဝဲတၢ်ကတိၤထံနီၤ တဲဒၣ်ဝဲဒၣ် ဖိခွါဒိၣ်ဧၢ အံၤဒုးနီၤ မိၢ်မ့ၢ်သံ မိၢ်ခိၣ်မ့ၢ်လီၤဘၢဒုး နအိၣ်လီၢ်ခံဒီးကွၢ်ထွဲနပုၢ်မ့ၢ်ဂ့ၤဧါတဲဒၣ်. မ့ၢ်အီၣ်ဘၣ်ဒီး မ့ၢ်အီၣ်ဘၣ်အီဘၣ်ဒီး အီၣ်ဒ်သိးသိး, မ့မ့ၢ်ဒီးမ့ၢ်ဒ်သိးသိး, မ့ၢ်န့ၢ်ညၣ်တဘိဒီး အီၣ်နီၢ်အီၣ်သး ဂၤကုဂၤကုတဲဒၣ်, တဘၣ်လိၣ်မၤနၤအီၣ်လိာ်သးဘၣ်. ဒီးအမိၢ်တဲဝဲယဲန့ၣ်ဘျီနီၤ တၢ်တဲဒၣ်လၢ အဖိခွါဒိၣ်န့ၣ် တကနၣ်အဝဲတအၢၣ်လီၤဝဲဘၣ်မ့ၢ်နီၤ, နၢ်ဟူဝဲနာ်က့သ့ၣ်တအၢၣ်လီၤဝဲအမိၢ်ဘၣ်. တဘျီန့ၣ်ဒုးနီၤ အမိၢ်တဲဝဲဝံၤယဲန့ၣ်ဘျီနီၤ အမိၢ်အိၣ်ဝဲဒၣ်တနွံခံနွံဘျီန့ၣ် တၢ်တဲဒၣ်လၢ အမိၢ်န့ၣ်ဆိးက့အီၤလီၤ, ဆိးက့အီၤလီၤ, မၤတဘၣ်ဘၣ်နီၤ ဆိးက့အီၤဒုးနီၤ. အိၣ်ဝဲဒ်န့ၣ် အိၣ်ဝဲဒ်န့ၣ်မ့ၢ်နီၤ တၢ်တဲဒၣ်လၢ တၢ်ဆိးက့တခါန့ၣ်ဒုး နဘီတန့ၢ်ဘၣ်နီၤ, နမ့ၢ်ဘီဒုး ကလုာ်အကျိၣ်စ့သ့ၣ်တဖၣ်န့ၣ်ဒုး ဒီဒူၣ်ညါ. အဃိန့ၣ် အမိၢ်န့ၣ် တဲဝဲအဖိခွါ မၤမၢလီၤဝဲအဖိခွါ, တဲဒၣ်ဖိခွါဧၢနီၤ အံၤဒုး မိၢ်မၤတပ့ၢ်လၢၤဘၣ်. နသုအိၣ်တ့ၢ်လီၢ်ခံဒီးအိၣ်မ့ၢ်ဂ့ၤဧါနီၤ, အ့ၣ်လီၤဝါလီၤသးသုသးတဂ့ၤ, အိၣ်ဒီးအဲၣ်လီၤကွံလီၤသးသုသး ဒီး ဖိခွါဒိၣ်နီၤ, နပုၢ်ဒုးနီၢ်ဆံးဒံးနီၤ, အဃိန့ၣ် ကွၢ်ထွဲအီၤ ကုယၤအီၤမ့ၢ်ဂ့ၤ, တဘၣ်လိၣ်မၤနၢၤအီၣ်မၤနၤအီၣ်တဂ့ၤ. တၢ်တဲဒၣ်ဖဲန့ၣ်နီၤ အမိၢ်တဲဒၣ်ဝံၤအလီၢ်ခံဘျီန့ၣ် အမိၢ်န့ၣ်သံလီၤ. အမိၢ်န့ၣ်သံလီၤနီၤ. တဘျီန့ၣ်ဒုးနီၤ, မ့မ့ၢ်လၢအကၠီတဂၤန့ၣ်ဒုးနီၤ တၢ်တဲဒၣ်လၢနီၤ, လၢမ့ၢ်လဲၤဃုခးအီၣ်တၢ်မ့ၢ်န့ၢ်မ့ၢ်ဂ့ၤနီၤ, တဟဲက့ၤကၠီၤဝဲလၢဟံၣ်ဘၣ်နီၤ, လဲၤကၠီၤဝဲလၢပှၤပိာ်မုၣ်ဟံၣ်လီၤ. မ့ၢ်ဝဲဒ်န့ၣ်နီၤ တနံၤဘၣ်တနံၤ တသီဘၣ်တသီ တလါဘၣ်တလါနီၤ, မ့မ့ၢ်အဒဲဖိတဂၤန့ၣ်ဒုးနီၤ, လဲၤဃုအီၣ်တၢ်ဃးအီၣ်တၢ်ဒုးတဘၣ်အါဘၣ်, ဘၣ်နီၤ, ဘၣ်ဖဲနီၤ, တကဲးတမှဲဒီးဟဲက့ၤကၠီၤ, ဒီးအဝဲဒ်သိးအမိၢ်မၢလီၤအီၤအသိးန့ၣ်နီၤ, တၢ်တဲဝဲဒၣ်လၢ အဖိခွါဆံးတဂၤန့ၣ်နီၤ, အဝဲဒ်သိးအဝဲကနၣ်အမိၢ်ကလုၢ်မ့ၢ်နီၤ, တဘျီန့ၣ်ဒုး အဝဲလဲၤဃုအီၣ်တၢ်ဒီးတၢ်လၣ်မ့ၢ်နီၤ, လဲၤဒဲးအီၣ်ဝဲဒၣ်နီၣ်တီၢ်ဒိး လဲၤဒဲးအီၣ်ဝဲဒၣ်မနုၤဒိးမနုၤဒိးလဲၣ်မ့ၢ်နီၤ, ဟဲက့ၤချီဝဲနီၤ မၤအီၣ်ဝဲဒၣ်တၢ်တိၢ်ရ့ၣ်တၢ်တိၢ်ကျိၤ, မိၢ်ဝဲသၣ်သံသိတၢ်တိၢ်ကျိၤမ့ၢ်နီၤ, တဘျီန့ၣ်နီၤ အဝဲအီၣ်ဝဲဘၣ်နီၤ, တၢ်တဲဒၣ်လၢအဝဲတအီၣ်ဆိဘၣ်, ဒီးအဝဲဖီမ့ၤဖီထံမ့ၢ်မံၤန့ၣ် အဝဲဘှံးလီၤပာ်န့ၢ်ဝဲအကၠီဘ့ၣ်တခွး, ဘျီန့ၣ် အဝဲလူလီၤဝဲဒီးတၢ်တိၢ်တၢ်ကျ့ၤ, ဒီးပာ်လီၤဝဲဒီးတၢ်ဒိးတၢ်လၣ်လၢအလဲၤဃုအီၣ်ဝဲသ့ၣ်တဖၣ်န့ၣ်မ့ၢ်နီၤ, ဟဲက့ၤဝဲမံဝဲဒီးသိဝီန့ၣ်, ဘျၢဖးန့ၢ်အကၠီလီၤနီၤ. တၢ်တဲဒၣ်လၢအကၠီန့ၣ်နီၤ, နထံၣ်အီၤဖဲမုၢ်နၤ မုၢ်ဟါဖဲအမံဆၢကတီၢ်နီၤ, အဒ့ဖိန့ၣ်မ့ၢ်နီၤ, ထံၣ်ဒၣ်ကၠီန့ၣ် ဖဲမုၢ်နၤဃီဆၢကတီၢ်လီၤ. အဃိန့ၣ် အဝဲအီၣ်မ့ၤဘၣ်နီၤ, အဝဲမံနီၤ, မ့မ့ၢ်အကၠီဒုးနီၤ တၢ်တဲဝဲဒၣ်လၢ လဲၤဃုခးအီၣ်တၢ်မ့ၢ်န့ၢ်မ့ၢ်နီၤ, တဟဲက့ၤကၠီၤဝဲလၢဟံၣ်ဘၣ်နီၤ, အဝဲလဲၤကၠီၤဝဲလၢတၢ်ပိာ်မုၣ်ဟံၣ်န့ၣ် အလဲၤအီၣ်မ့ၤတၢ်ပိာ်မုၣ်, လဲၤကၠီၤဝဲလၢပှၤပိာ်မုၣ်ဟံၣ်နီၤ, တဘျီန့ၣ်ဒီးအဝဲ လဲၤအီၣ်မ့ၤဖဲန့ၣ်လီၤ, ဒီးမုၢ်နၤဟီန့ၣ်ဟဲက့ၤလၢဟံၣ်လီၤ. ဒီးဟဲက့ၤလၢဟံၣ်ဝဲန့ၣ်နီၤ, တၢ်တဲဒၣ်လၢမုၢ်ဝါထီၣ်တဘျီန့ၣ် အဒ့ဖိန့ၣ်ဂဲၤဆၢထၢၣ်, ဂဲၤဆၢထၢၣ်ဘၣ်အဝဲတဲအကၠီန့ၣ်, ကၠီနတအီၣ်မ့ၤအီၤဖဲမး ယပာ်နၤမ့ၤဖဲန့ၣ်, တဲဒၣ်အကွၢ်ဝဲဒ့ဖိမဲာ်နီၤ, တၢ်အိၣ်နီတမံၤဒီးအီၣ်မ့ၤမနုၤလဲၣ်တဲဒၣ်, ဘၣ်ဒ့ဖိတဲအီၤ, မ့ၢ်ဘၣ်ကၠီ, အံၤဒီးအဝဲ မိၢ်မၢလီၤဘၣ်ဒီး ပမ့ၢ်အီၣ်ဘၣ်မ့ၢ်ဂ့ၤ အီၣ်ဘၣ်မ့ၢ်ဂ့ၤဒီး ပဘၣ်အီၣ်ဒ်သိးသိးတဲဒၣ်, ဒီးဖဲမဟါဒီးသးလဲၤဃုဒဲးအီၣ်ဝဲဒၣ် တၢ်နီၣ်တီၢ်ဒိးလၢပှၤစံခိးပူၤန့ၣ်, ဘျီဒုးသးကဟဲက့ၤကၠီထီၣ်ဘျီဒုးသးပာ်န့ၢ်နၤမး သးအီၣ်တဝး သးပာ်တ့ၢ်ညါတဝး, အံၤ တဲဒၣ် နဃုတၢ်ဒိးတၢ်လၣ်ယဲန့ၣ် အီၣ်တဘှံးဘၣ်တဲဒၣ်, တဘျီန့ၣ်နီၤ မ့မ့ၢ်အကၠီဒုးနီၤ လဲၤဃုခးအီၣ်တၢ်မ့ၢ်န့ၢ်မ့ၢ်ဂ့ၤ လဲၤဃုခးအီၣ်တၢ်မ့ၢ်န့ၢ်မ့ၢ်ဂ့ၤနီၤ, အဝဲ လဲၤကၠီလၢပိာ်မုၣ်ဟံၣ်လီၤ. ဒီးတၢ်တဲဒၣ်လၢပှၤပိာ်မုၣ်အမိၢ်အပၢ်န့ၣ် ဘၣ်သူၣ်ဘၣ်သးအီၤလီၤ. ဘၣ်မနုၤအဃိလဲၣ်, အဝဲမ့ၢ်ပှၤတဂၤလၢအခုနီၤ, ခုဖံးခုမၤအဃိန့ၣ်, တၢ်တဲဝဲဒၣ်လၢ ပှၤဒုးအဲၣ်မးနီၤ ပှၤမၤဂ့ၤမၤဝါအီၤလီၤ. ဒီးဘၣ်တနံၤန့ၣ်နီၤ, အဝဲအဒ့ဖိန့ၣ်အိၣ်တဂၤ အိၣ်တ့ၢ်တဂၤလီၤမးနီၤ, အဃိန့ၣ်အိၣ်တ့ၢ်တဂၤလီၤ. ဒီးဒ့ဖိန့ၣ်အိၣ်တ့ၢ်တဂၤလီၤ. အိၣ်တ့ၢ်ဟံၣ်တဖျၢၣ်တဂၤလီၤမ့ၢ်နီၤ. တဘျီန့ၣ်ဒုးနီၤ အကၠီဒုးလဲၤအိၣ်လၢအပိာ်မုၣ်န့ၣ် ဒီးဘၣ်တနံၤန့ၣ်နီၤ အဒ့ဖိတဂၤန့ၣ် လဲၤဃုခးအါန့ၣ် တၢ်တဲဒၣ်လၢ လဲၤခးန့ၢ်ဝဲဒၣ်လံၣ်ဘီတဒုနီၤ. လဲၤခးန့ၢ်ဝဲလံၣ်ဘီတဒုမ့ၢ်နီၤ က့ၤဃိဝဲဃိဝဲမူနီၢ်နီၢ်မ့ၢ်နီၤ. တၢ်တဲဝဲဒၣ်လၢ အဝဲ ဒိၣ်လီၤဝဲလီၤနီၤ ဒိၣ်လီၤဝဲဘၣ်ဒီးဖီဝဲနီၤ. ဖီထီၣ်ဝဲဒီးမူနီၤဆှီတဘျီန့ၣ်နီၤ အဝဲဘျၢၣ်ပာ်ဝဲဒၣ်တခွး ဘျၢၣ်န့ၣ်အကၠီတခွး အကစၢ်တခွးမ့ၢ်နီၤ မၤလီၤဝဲဒၣ်ပှဲၤသီသီခံခွးန့ၣ်. တဘျီန့ၣ် အဝဲလဲၤကၠီဝဲဒၣ်လၢအကၠီအိၣ်န့ၣ် လဲၤကိးဝဲဒၣ်ကၠီကၠီ ဘၣ်ဒီးကၠီကွၢ်လီၤတဲဒၣ် အံၤကၠီမနုၤလဲၣ် သးဟဲကၠီန့ၢ်နၤကသူမ့ၢ်နီၤ. သးဟဲကၠီန့ၢ်နၤကသူဒီး သးဟဲကၠီန့ၢ်နၤကသူတခွး. တဘျီန့ၣ် အမါကွၢ်လီၤဝဲနီၤ အမါကွၢ်လီၤဝဲဝဲဒီး အမါကိးနီၤ တဲဒၣ်ဝဲ နပုၢ်ဟဲကၠီန့ၢ်ကသူတဲဒၣ် ကသူတခွးန့ၣ် လဲၤအီၣ်က့ၤလဲၤနီၤတဂၤမးနီတဘျီဘၣ်. တဘျီန့ၣ်နီၤ ကၠီလဲၤကွၢ်လီၤဝဲနီၤ တဲဝဲဒၣ်ဒ့ဖိ အံၤဒုးသး နကၠီန့ၢ်သးကသူမ့ၢ်မနုၤလဲၣ်တဲဒၣ် သးတဘၣ်သးအီၣ်နကသူဘၣ်. ဘၣ်အဒ့ဖိတဲထီၣ်အီၤနီၤ မ့ၢ်ဘၣ်ကၠီ ယလဲၤဃုအီၣ်ဃုအီၣ်တၢ်ဒီး ယန့ၢ်တစဲးတမှဲဒီး ယဒိၣ်တစဲးတမှဲဒီး မိၢ်မိၢ်မၢလီၤဝဲဒီး နတနီၣ်ဘၣ်လီၤ. အီၣ်ဘၣ်အါမ့ၢ်ဂ့ၤ အီၣ်ဘၣ်စးမ့ၢ်ဂ့ၤဒီး ပဘၣ်အီၣ်နီၤလီၤပသး. မ့ၢ်နီၤကၠီန့ၣ်တဲဝဲဒ်နီၤ တဲဝဲဒၣ် နကနၣ်ပှၤသံပှၤဆၢန့ၣ် အသံဒ်လဲၣ် အကလုၢ်လီၤမးလၢလံတဲဒၣ် ဘၣ်ကနၣ်မၤမနုၤလီၤ. အကၢ်အနီၢ်ကၢ်တအိၣ်ဒီး အကၠီတဲဝဲန့ၣ်နီၤ. တဘျီန့ၣ်ဒီးဒ့ဖိန့ၣ်နီၤ လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ အဝဲ ဒ်သိးအဝဲတၢၢ်လီၤက့ၤဝဲဒၣ်ကသူတခွးန့ၣ်လၢအကၠီဟံၣ်မဲာ်ညါန့ၣ် ဒီးအဝဲက့ၤစံၣ်ဝဲလီၤ. က့ၤစံၣ်ဝဲနီၤ အဝဲက့ၤစံၣ်လၢနီၤ အဝဲအမိၢ်အဖါသီခိၣ်န့ၣ်နီၤ အဝဲက့ၤစံၣ်ဝဲဒၣ်လၢအမိၢ်အဖါသီခိၣ်ဘၣ်နီၤ အဝဲချုးလီၤခီၣ်ဖဲအမိၢ်အဖါအသီခိၣ်ခီၣ်ထံးန့ၣ် ဒီးအဝဲဟီၣ်ကိးပသူဝဲလီၤနီၤ တဲဝဲဒၣ် မိၢ်ပၢ်ဧၢနီၤ ဝံသးစူၤလီၤ. တခီညါယတၢ်ဟဲဝံၤတအၢမးလဲၣ်နီၤ. လီၤဂာ်မးလၢနီၤ ယဒီပုၢ်ဝဲၢ်တအိၣ် ယဘူးတံၢ်ဆွေမျိုးတအိၣ်လၢၤဘၣ်ဟီ. အဝဲဟီၣ်ဝဲတဂၤန့ၣ်နီၤ တဲဝဲထီၣ်ဝဲဒၣ်န့ၣ် တဘျီန့ၣ်ဒုးနီၤ နာ်က့သ့ၣ်အကၠီန့ၣ်အကၠီလီၤနီၤ အဝဲတပာ်ဒ့ၣ်ပာ်ကမၣ်ဝဲဘၣ်. ဒီးအဝဲလဲၤဃ့ပျၢ်ဝဲတၢ်ကမၣ်လၢအမိၢ်န့ၣ်နီၤ တဲဒၣ်မိၢ်နီၤ ဒ်နမၢလီၤယၤအသိးယမၤလၢပှဲၤလီၤ. ဘၣ်ဆၣ်သနာ်က့သ့ၣ်ဒုး မ့မ့ၢ်ကၠီဒုးတမၤလၢပှဲၤတဒိကနၣ်ဘၣ်. အဃိန့ၣ်နီၤ အဝဲအၢၣ်လီၤဝဲဒၣ်အမိၢ်မ့ၢ်နီၤ တဲဒၣ်မိၢ် အံၤဒုး သးအီၣ်ဘၣ်အါမ့ၢ်ဂ့ၤစးမ့ၢ်ဂ့ၤဒုး သးက ဒ်သိးဒီးနတၢ်မၤလိအိၣ်အသိးန့ၣ် သးကမၤလၢပှဲၤလီၤ. သးတဟ့ၣ်အဃၣ်ဘၣ်မ့ၢ်နီၤ သးတဟ့ၣ်အစူၢ်ဘၣ်. တဘျီန့ၣ်နီၤ တၢ်တဲဝဲဒၣ်လၢ အဒ့ဖိန့ၣ်က့ၤလီၤနီၤ. က့ၤဘျီနီၤ က့ၤလၢဟံၣ်ဘၣ်နီၤ အဝဲက့ၤမံမုာ်မုာ်ခုၣ်ခုၣ် မုၢ်ဝါထီၣ်ဘျီန့ၣ်နီၤ တၢ်တဲဝဲဒၣ်လၢ ပှၤဟဲကိးလံနီၤ ပှၤဟဲကိးဒ့ဖိဒ့ဖိ ဝဲဒ့ဖိဒ့ဖိအိၣ်ဧါ. တဘျီန့ၣ်နီၤ အဝဲကဆၢလီၤ အဝဲနီၢ်သးဘီကွၢ်လီၤဝဲဒၣ် ဘၣ်လၢအကၠီမ့ၢ်နီၤ အကၠီဟဲကိး တဲဒၣ်ကၠီဘၣ်မံမံဧါတဲ တဲဒၣ်ဘၣ်မံမံဧါတဲဒၣ် တနံၤအံၤပလဲၤဃုအီၣ်ခီယၤ. တၢ်လၢခီန့ၣ် ယကတဲပျးသုဖဲကဲးနီၤ တၢ်လၢခီန့ၣ် အကဲဝဲဒၣ်ဒ်သိးယုၢ်ဖးဒိၣ်တဆၢမ့ၢ်နီၤ အခိၣ်သၣ်ယုၢ်ဖးဒိၣ်အခံဆံးမ့ၢ်နီၤ ခိၣ်သၣ်ယုၢ်ဖးဒိၣ်ခံဆံးဂၤန့ၣ် ခီမ့ၢ်နီၤ အဝဲအီၣ်ဝဲဒၣ် အမ့ၢ်အီၣ်ဝဲဒၣ် ခီ တၢ်လၢခီတဒုန့ၣ် အမ့ၢ်ခူၣ်လီၤဝဲဒၣ်အဝံ အမ့ၢ်ခူၣ်လီၤဝဲဒၣ်အပူၤဖဲဝၣ်ခိၣ်န့ၣ်အဖီလာ်န့ၣ် ဝၣ်တခိၣ်န့ၣ်သံလီၤနီၤ ဘၣ်မနုၤအဃိလဲၣ် အဝဲအီၣ်ဝဲဒၣ်ဝၣ်ဂံၢ်မ့ၢ်နီၤ အဃိန့ၣ်နီၤ တၢ်တဲလၢအဝဲအဒ့ဖိတဲဝဲန့ၣ်မ့ၢ်နီၤ အဝဲအကၠီဟဲတဲမ့ၢ်နီၤ လဲၤဃုအီၣ်ခီယၤ တဘျီန့ၣ်ဒုးနီၤ အဝဲ အဒ့ဖိတဲအီၤလဲၤလီၤလဲၣ်တဲဒၣ် တဲနလဲၤဃုအီၣ်ခီဖးယံၤညါအီၤ ဘျီဒီးအကၠီတဲအီၤ ပလဲၤဃုအီၣ်ခီဖးယံၤဒုးတယံၤဘၣ်တဲဒၣ် လၢအဝဲကစၢၢ်ဖးဒိၣ်တလူၢ်န့ၣ်ဝၣ်န့ၣ်တဲဒၣ် ပှၤတၢ်တဲဒၣ် ပှၤတဲဒၣ်ဖဲန့ၣ်ခီအိၣ်ဘျုးဝံၤညါဒီး အဃိန့ၣ် ယဟဲကွဲးနၤမး တဲဒၣ်သးလဲၤသီသကိးတအိၣ်ဘၣ် မ့ၢ်နီၤ အဒ့ဖိတဂ့ၢ်လိာ်ဝဲဘၣ်နီၤ အဒ့ဖိန့ၣ် ဝံၤအီၣ်ထီၣ်ဒီးလဲၤလီၤ လဲၤဘျီနီၤ တၢ်တဲဒၣ်လၢ အကၠီတဂၤန့ၣ်နီၤ တလဲၤ လဲၤခါန့ၣ်နီၤ လဲၤဝံလၢ ပီတူလၢပီဆိနီၤ လၢဘီကဆူလၢဘီဆဲးလၢဘီပျၢ် လဲၤဝဲတုၤလၢနီၤ ထီၣ်ကစၢၢ်လီၢ်ကလိနီၤ ခီထံဒိၣ်ခီထံကွၢ်လဲၤတုၤဝဲဒၣ်လၢတၢ်လီၢ်လၢ အဆၢထံၣ်ဝဲတၢ်လီၢ်ဖဲ ဝံၤ ခီအိၣ်အါအါလီၢ်န့ၣ် တဘျီန့ၣ်နီၤ အဝဲတဲဝဲဒၣ်ဒ့ဖိန့ၣ် တဲဝဲဒ့ဖိနီၤ အံၤဒ်ပကဟးဃုဝဲဒၣ် ခီလၢအဒိၣ်ဒိၣ်လီၤတဲဒၣ် ခီလၢအဒိၣ်ဒိၣ်လီၤ တဘျီန့ၣ်ဒုးနီၤ အဝဲ အဒ့ဖိတဲအီၤ ဒီးကၠီ မ့ၢ်ဃုဒီးဃုယၤတဲဒၣ် မ့ၢ်ထံၣ်ဒီးပခူၣ်ယၤ န့ၢ်ယၤတန့ၢ်ယၤဒုးသ့ၣ်ညါဘၣ်တဲဒၣ် မ့ၢ်မိၢ်ပၢ်အိၣ်ဧါတအိၣ်ဧါဒုးကျၢၤဘၣ် ခူၣ်ဒီးခူၣ်လီၤ တဘျီနီၤ အဝဲ အဒ့ဖိန့ၣ် လဲၤဃုနီၤ, ဃုဃုဝဲ ဃုဝဲ တၢ်ဖိသၣ်တကျၢၤအါဘၣ်မးနီၤ. ဒီးကၠီန့ၣ်ထံၣ်ဝဲတဝံၤနၤ, တၢ်တဝံၤန့ၣ်ဒုးနီၤ ဖးဒိၣ်ဖးထီနီၤ, တၢ်တဲဒၣ်လၢ ခီတဒုန့ၣ် အဝဲခူၣ်ဝဲဒၣ်အဝံၤန့ၣ် ထီၣ်လီၤထီၣ်လီၤ ဒီဒူၣ်ဒီထၢန့ၣ် အဝံၤန့ၣ်ပူၤသးညါ. တဘျီနီၤ ကၠီန့ၣ်ကိးလီၤနီၤ. ဒီးကၠီန့ၣ်ကိးဝဲနီၤ အဝဲအဒ့ဖိန့ၣ်လဲၤကွၢ်ဝဲလီၤ. ဘၣ်ဒ့ဖိတဲဒၣ် ဒီးကၠီဒီးနမၤနခီဝံၤတဒုဒု လၢဝါကျုၢ်ဖးဒိၣ်ခံခိၣ်ကဆိးဒု နခူၣ်ဘၣ်ဒု ဒွးဘၣ်သုတဒၣ် ဝါဂံၢ်စၢၤ နဃဲၤကနၣ်မ့ၢ်တအ့ၣ်အီၤဒု ဃဲၤကနၣ်က့ၤ ဘၣ်န့ၣ်ကၠီတဲအီၤ တဘျီလၢခူၣ်အီၤဖးန့ၣ်ဒၣ် ခူၣ်အီၤ, တဘျီခူၣ်ဝဲနီၤ အဒ့ဖိန့ၣ်ခူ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 ၣ်နီၤ, ခူၣ်ကျီလၢဝါဂံၢ်န့ၣ် အိၣ်ဘှ့ၣ်, အကၠီခူၣ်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 နီၤ, အကၠီအိၣ်ဘှ့ၣ်အဒ့ဖိခူၣ်, အဒ့ဖိအိၣ်ဘှ့ၣ်အကၠီခူၣ်နီၤ, ခူၣ်ဝဲတဂၤတလဲၤ တဂၤတလဲၤ တဘျီန့ၣ်ဒုနီၤ တုၤအီၤဝဲဒၣ်လၢခီကသွံနီၤ. တၢ်လၢခီကသွံန့ၣ် တၢ်တဲဒၣ်လၢ အအ့ၣ်ဆါဖဲန့ၣ် အအီၣ်ဒၣ်ဖဲန့ၣ် အမံဖဲန့ၣ်မးနီၤ, ခီကသွံ အိၣ်လီၤကသွံမးနီၤ. တဘျီန့ၣ်ဒုနီၤ တုၤအီၤလၢခီကသွံမးနီၤ, အဘူးဒီးဝဲန့ၣ် ပၢ်နီၤ အဝဲအဒ့ဖိတဲအီၤ, ကၠီဧၢနီၤ နခီတဒုဒု ဖးဒိၣ် တဲဒၣ်. အဃိန့ၣ် တၢ်တဲဒၣ် ဖးဒိၣ်ညါကၠီဧၢ ဒီးဖဲန့ၣ်နီၤ တၢ်တဲလၢ ခီတဒုန့ၣ်ဟဲထီၣ်လီၤ. ဟဲထီၣ်ဝဲနီၤ အကၠီန့ၣ်ဆဲးလီၤဝဲလၢအဝဲဝါခိၣ်ကၠူန့ၣ်ကၠီနီၤ, ဆဲးလီၤဝဲလၢဝါခိၣ်ကၠူန့ၣ်ကၠီဝဲနီၤ အဝဲတီၢ်ကၢ်ဝဲဒၣ်အမဲာ်ဝဲနီၤ အဝဲဟံးန့ၢ်ဝဲလီၤ. ဒီးဟံးန့ၢ်ဝဲနီၤ, ဟံးန့ၢ်ဝဲဒီး အဝဲ တၢ်တဲလၢဟံးန့ၢ်ဝဲနီၤ တီၢ်သံဒၣ်ဖျ့သံဝဲန့ၣ် အဝဲမၢဒၣ်ဒ့ဖိန့ၣ်မၤကဲထီၣ်မူလီၤ. ဒီးဒ့ဖိန့ၣ်မၤကဲထီၣ်မူလီၤ. မၤကဲထီၣ်မူ မၤကဲထီၣ်မူဝဲဒီး မ့မ့ၢ်လၢအကၠီအံၤနီၤ အဝဲ ဃိဝဲလီၤ. ဃိထဲးဆူၣ် ဃိလဲၤဆူၣ် ဃိထဲးဆူၣ် ဃိလဲၤဆူၣ်န့ၣ် ပျီစဲနီၤ. ဒီးအဝဲခွဲးလီၤဝဲဒၣ်အဖၢနီၤ ထုးလီၤဝဲဒၣ်သူၣ်ဝဲသးအပှ့ၤကထီတစဲနီၤဘၣ်ဒီး တၢ်တဲလၢ အဝဲဒီၣ်တဲာ်ဝဲခံကုာ်မးနီၤ, ခိၣ်တကုာ်ခံကုာ်ဒီၣ်တဲာ်လီၤ. အဝဲကွၢ်ဝဲလၢ အဝဲကွၢ်ဝဲဒၣ်လၢနီၤ အခိၣ်သၣ်ဃံဒီးအဖးဒိၣ် ဘၣ်သးအီၣ်ယံၤ အကၠီလီၤန့ၣ်ကွၢ်ဝဲဒၣ် ကွၢ်လၢအခံတကုာ်ဒီးအဆံးနာ်က့သ့ၣ်လၢအဝံၣ်သိ လၢအညၣ်အါအသိအါမးနီၤ. အဃိန့ၣ် ကဲမနုၤလဲၣ် ကၠီပျ့ၣ်တၢ်န့ၣ် အဝဲရိန့ၢ်လၢထါတကုာ်မးတဲဒၣ် ခီ ယကရိတဘၣ် ခီအခိၣ်ဒိၣ်အခံသိ အဝဲရိဝဲထံၣ် ခီအခိၣ်ဒိၣ်အခံသိ အရိယဲၢ်န့ၣ်မးနီၤ ခီအခိၣ်ဒိၣ်အခံသိဒံးဧါ. အခီပညီန့ၣ် အခိၣ်သၣ်ဃံဖးဒိၣ်နီၤ အခိၣ်သၣ်ဃံဖးဒိၣ်နီၤ က့အဃံအါမးနီၤ. မ့မ့ၢ်လၢအခံတကုာ်နီၤဒီးအသိဝံၣ်သိ အဝံၣ်သိယဲၢ်လၢသ့ၣ်ညါမး အဝံၣ်ဘဲဧါတဲဆိကမိၣ်နီၤ. အဃိန့ၣ်နီၤ တၢ်တဲဒၣ်လၢ အဝဲ ကဖ့ၣ်လီၤဝဲလၢတကုာ်ဒီး ဘၣ်သး တဘျီနီၤ အမ့မ့ၢ်ဒ့ဖိနီၤ ဆၢထၢၣ်ကွၢ်ဝဲအကၠီန့ၣ်နီၤ ယိဝဲလဲၣ်လၢတဂၤန့ၣ် ကွၢ်လံအခိၣ်ထံး ကွၢ်လၢခံထံၣ် ကွၢ်လၢအခိၣ်ထံး ကွၢ်လၢခံထံၣ်ဝဲနီၤ. အဒ့ဖိတဲအီၤနီၤ ဒီးကၠီတဲဒၣ်ကၠီ နဃုယံမ့ၢ်တဘၣ်ဘၣ်ဒီး နမ့ၢ်ဘၣ်သးအီၣ်ဒီး အီၣ်နၤတဂၤန့ၣ်တဲဒၣ် သးတဘၣ်သးအီၣ်ဘၣ်တဲဒၣ် က့ၤကၠီအီၣ်က့ၤမ့ၢ်ပှၢ်ခံန့ၣ်န့ၣ် ဒီးအဒ့ဖိန့ၣ်က့ၤလီၢ်ခံကဒါနီၤ. တဘျီန့ၣ်နီၤ တၢ်တဲဒၣ်လၢအဒ့ဖိန့ၣ်သးတမုာ်ဘၣ်နီၤ. တၢ်ကၠီတဂၤအံၤနီၤ တၢ်ဒိကနၣ်တအိၣ်ဘၣ်. အဃိန့ၣ်နီၤ တၢ်တဲဒၣ်လၢ တၢ်တဲဝဲဒၣ်လၢမနုၤလဲၣ် အဒ့ဖိန့ၣ်မးနီၤ စးထီၣ်ဖဲန့ၣ်ဘၣ်နီၤ အဝဲက့ၤက့ၤဖဲအဟံၣ်ဘၣ်နီၤ တၢ်တဲဒၣ်လၢအဝဲတအိၣ်လၢၤဝဲဖဲအကၠီတဝီလၢၤဘၣ်နီၤ. တအိၣ်ဖဲအကၠီတဝီလၢၤဘၣ်. ဒီးအဝဲလဲၤအိၣ်ဝဲဒၣ်တၢ်လီၢ်တတီၤလီၤနီၤ လဲၤကဲဝဲဒၣ်ပှၤကုၢ် လဲၤကဲဝဲဒၣ်ပှၤပျဲၢ်မးနီၤ လဲၤမၤန့ၢ်ဝဲဒၣ်ပှၤတၢ်န့ၣ် လဲၤအိၣ်ဒီးပှၤသီၣ်လီၤ. ဒီးမ့မ့ၢ်အကၠီတဂၤအံၤနီၤ အိၣ်ဝဲဖဲတဝီတဖျၢၣ်န့ၣ်အပူၤလီၤနီၤ. ဒီးအိၣ်ဝဲတဝီတဖျၢၣ်န့ၣ်အပူၤနီၤ တၢ်တဲဒၣ်လၢ အဒ့ဖိတအိၣ်လၢၤဘၣ်ဒီး အဝဲသးသံဘၣ်ဝဲယဲ နီၣ်ဘၣ်ဝဲဒၣ်ဒ့ဖိယဲ. ဒီးပကတဲလၢအဒ့ဖိတပၤလီၤနီၤ အကၠီတပၤန့ၣ်ဒီးအကျဲကတၢၢ်လံမးနီၤ အဖိမါအိၣ်လံ. အဃိန့ၣ်နီၤ ဖဲန့ၣ်တဘျီဒီး အလဲၤအိၣ်ဝဲဒၣ်လၢ အလဲၤအိၣ်ဝဲဒၣ်လၢမနုၤလဲၣ် စ့ကစၢ်ဖဲတဂၤန့ၣ်နီၤ တၢ်တဲဝဲဒၣ်လၢစ့ကစၢ်တဂၤန့ၣ်ဟီဒီး အအိၣ်ဒီးအဖိမုၣ်တဂၤအံၤနီၤ အဖိမုၣ်အိၣ်ထဲတဂၤလီၤ. တဘျီန့ၣ်နီၤ အဝဲလဲၤအိၣ်ဖဲန့ၣ်မးနီၤ စ့ကစၢ်န့ၣ်ကွၢ်ဝဲဒၣ်ဖိသၣ်တဂၤအံၤနီၤ မၤတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တၢ်ဘၣ်န့ၢ်ဝဲဒၣ်အသူၣ်အသးလီၤ. အဃိန့ၣ်ဒုးနီၤ အဝဲတဲဝဲဒၣ် အဝဲတဲဒၣ်မနုၤလဲၣ် အဖိသၣ်န့ၣ်လံနီၤ တဲဝဲဒၣ်ဖိဒိၣ်ဧၢ အံၤဒီးဖါတံၢ်ကဟ့ၣ်နၤတၢ်တမံၤနီၤ နမၤန့ၢ်ဖါတံၢ်တၢ်မ့ၢ်န့ၢ်ဝဲဒၣ် 3 နံၣ်န့ၣ် ဖါတံၢ်ကဖ့ၣ်နၤလၢအဖိမုၣ်လီၤ. ဒီးတၢ်လီၢ်တၢ်ကျဲသ့ၣ်တဖၣ်အံၤဒီး ကဲကဲထီၣ်ဝဲဒၣ်နတၢ်လီၤ. တဘျီန့ၣ်နီၤ အဝဲလီၤကမၢကမၣ်လီၤနီၤ. တဘျီန့ၣ် အဝဲတဲဝဲဒၣ်ဖါတံၢ်န့ၣ် ဒီးဖါတံၢ်ဒီးတဲဒၣ်, ယဟဲအိၣ်န့ၣ်တလါခံလါအံၤဒီး ယတထံၣ်မ့ၢ်နဖိမုၣ်နီတဂၤမး တဲဒၣ်. ဘျီန့ၣ် အဝဲဖါတံၢ်ဒီးတဲအီၤနီၤ, သးဖိမုၣ်ဒီးတဟဲလၢစ့လၢပှဲၤနီတဘျီဘၣ်နီၤ, သးဖိမုၣ်ဒီးအိၣ်လၢဝ့ၢ်ပူၤလီၤ. ဘၣ်မနုၤလဲၣ် အဝဲ အလဲၤဃုတၢ်ကူၣ်ဘၣ်ကူၣ်သ့နီၤ, လဲၤဃုဝဲဒၣ်တၢ်ကူၣ်ဘၣ်ကူၣ်သ့လၢဝ့ၢ်ပူၤလီၤ. အဃိန့ၣ် သးဖိမုၣ်ဒီး သးအိၣ်တဲဘၣ်ညီကဲနီတဂၤဘၣ်. ဒီးသးထံၣ်နၤ, ဒီးနဟဲအိၣ်ဒီးသး, နဟဲမၤစၢၤသးဒီး သးကွၢ်နၤဒီး သးဘၣ်သူၣ်ဘၣ်သးနၤလီၤ. အဃိန့ၣ် သးအဲၣ်ဒိးမၢလၢနကဲထီၣ်ဝဲဒၣ်သးဖိခွါ, သးမါအဝၤ, သးဖိမုၣ်အဝၤမ့ၢ်နီၤ, သးကပာ်က့ၤနၤလၢဖိခွါနီၤ. တဘျီန့ၣ်ဒုးနီၤ အဝဲ စံးဘျုးစံးဖှိၣ်ဝဲဒၣ်အဝဲဖါတံၢ်တဂၤန့ၣ်နီၤ, ဖါတံၢ်စံးဖဲလဲၣ်အိၣ်ဒီးအီၤတဂၤန့ၣ်, တဲဒၣ်တံၢ်ဧၢနီၤ, တၢ်ဘျုးဒိၣ်မးလီၤလၢနတၢ်သူၣ်အိၣ်သးအိၣ်အံၤနီၤ. အဃိန့ၣ်ဒုး သးဆိကမိၣ်တယၤဒုး တကြၢးနဖိမုၣ်ဘၣ်. ဘၣ်မနုၤအဃိလဲၣ်, တၢ်ယတၢ်တအိၣ်နီတမံၤဘၣ်, ယဟဲအိၣ်ဒီးနၤဒီးနဒုးအီၣ်ဒုးအီယၤယၤအံၤနီၤနီၤ. အဃိန့ၣ် တၢ်ဘျုးလၢနတၢ်သးအိၣ်ယၤလီၤ. အဃိယဆိကမိၣ်ဒုး ယတကြၢးနဖိမုၣ်ဘၣ်နီၤ, နဖိမုၣ်ဒုးမ့ၢ်ပှၤလၢအကူၣ်ဘၣ်ကူၣ်သ့အဃိန့ၣ် သးဝဲသးကူၣ်ဘၣ်ကူၣ်သ့တအိၣ်ဘၣ်နီၤ, သးမၤလၢသးဂံၢ်သးဘါလီၤ. အဃိန့ၣ်နီၤ အဝဲဖါတံၢ်န့ၣ်တဲအီၤနီၤ, ဖိဒိၣ်နီၤ တဘၣ်လၢဆိကမိၣ်ဘၣ်, ဆိကမိၣ်တမံၤဘၣ်နီၤ, သးဖိမုၣ်န့ၣ်နီၤ အဝဲကဃုဂၤတၢ်အဲၣ်တီန့ၣ်နီၤ အဝဲသံကွၢ်လၢယၤလီၤ. အဃိန့ၣ် အီၣ်မ့ၢ်ဝဲဒၣ်ယဃုန့ၢ်အီၤ တဘၣ်လိာ်ခိၣ်ဘၣ်, တၢ်တလါညါအံၤလၢာ်န့ၣ် သးဖိမုၣ်န့ၣ် အကၠိန့ၣ်ဝံၤလီၤမ့ၢ်နီၤ, အဃိန့ၣ် အဝဲကဟဲက့ၤလၢဟံၣ်လီၤ. တဘျီန့ၣ်နီၤ အဝဲ ပမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, အလါဘၣ်မ့ၢ်နီၤ အခါဘၣ်ဝဲဒီးအဖိမုၣ်န့ၣ်က့ၤလီၤ. ပၢ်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  အဖိမုၣ်တဂၤဒုးနီၤ, တၢ်တဲအါလၢဒိၣ်နီၤ ထီထီမီမီနီၤ, ညၣ်ဝါကဖီလီၤနီၤ ခိၣ်သူကရၣ်မး. တဘျီန့ၣ်ဒုးနီၤ ပှၤမ့မ့ၢ်လၢ နီၤ ဖိဒိၣ်တဂၤန့ၣ်ဒုး ကွၢ်ဝဲဒုးနီၤ ပၢ်လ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 ၢ် ပှၤနီၤ သးတၢ်ဟဲဝံၤဖးဂ့ၤညါမးတဲဒၣ်, သးကၠီတအဲၣ်သးမၤသ့ၣ်နီၤ, သးန့ၢ်ဘၣ်ပသ့ၣ်စၢၤသးမါတဂၤအံၤဒုး ပှၤတလိၣ်တဲလၢၤဘၣ်နီၤ. တဘျီန့ၣ်ဒုးနီၤ ဒ်သိးဒီးဖါတံၢ် ဝဲလဲၤအိၣ်ဒီးတံၢ်တဂၤန့ၣ်မ့ၢ်နီၤ, တံၢ်တဂၤန့ၣ်တဲအီၤအသိးန့ၣ်နီၤ, တၢ်တဲဒၣ်လၢအဝဲလဲၤအိၣ်ဒီးတံၢ်တဂၤန့ၣ်န့ၢ်ဝဲဒၣ် လဲၤမၤန့ၢ်ဝဲတံၢ်တဂၤန့ၣ် တၢ်န့ၢ် 3 နံၣ်မ့ၢ်န့ၣ်နီၤ. တံၢ်တဂၤန့ၣ်နီၤ ဒ်သိးဒီးအတၢ်လီၤအီလီၤ အိၣ်အသိးန့ၣ် အဝဲဒုးခးဝဲဒၣ်အဖိမုၣ်နီၤ. ဒီးအဖိမုၣ်န့ၣ်နီၤ တဂ့ၢ်လိာ်ဝဲဘၣ်နီၤ ဒ်သိးအပၢ်တၢ်ဃုထၢအသိးန့ၣ် အဝဲဘၣ်ဝဲလီၤနီၤ. တဘျီန့ၣ်အဲၣ်ဒိးသးလီၤ. တဘျီန့ၣ်နီၤ အဝဲမၤတၢ်ဆိမးနီၤ တဘျီန့ၣ်နီၤ ဖံးတၢ်မၤတၢ်သ့ၣ်တဖၣ်န့ၣ်ဒုးနီၤ လဲၤထီၣ်လဲၤထီနီၤ ဖဲတဝီတဖျၢၣ်န့ၣ်ပူၤဒုးနီၤ ပှၤဘုပှၤဟုနီၤ ပှၤသိပှၤဆၣ်ဖိကီၢ်ဖိ အိၣ်အါကတၢၢ်ဒုး မ့ၢ်ဝဲဒၣ်အီၤလီၤနီၤ. အဝဲမ့ၢ်ဘုၣ်တၢ်မံၤမံၤန့ၣ်နီၤ တၢ်တဲဒၣ်လၢအဝဲဘုၣ်ဝဲဒၣ်ကဆီတဒုန့ၣ်နီၤ အဖိအိၣ်ဝဲဒၣ်သၢဒု အဘုၣ်ဒၣ်ကဲးမ့ၢ်နီၤ အဘုၣ်ဝဲဒၣ်ဆီမိၢ်တဘ့ၣ်န့ၣ် အဒံၣ်အိၣ်ဝဲဒၣ်အဖျၢၣ် 100 ဘုၣ်ဝဲဒၣ်မ့ၢ်တလဲၤတဒုန့ၣ် အဖိဝဲဒၣ်ဒု 10 ပှၢ်နီၤ မ့ၢ်ဘုၣ်ဝဲတပၤဒုနီၤ ဂ့ၤမးနီၤ ဖိသၣ်တဂၤအံၤဒု မ့ၢ်ဘုၣ်တၢ်သ့ၣ်တဖၣ်န့ၣ်ဒုနီၤ ဖုထီၣ်ပြါထီၣ်အါမး ဒီးအဝဲသူၣ်ဘုတခိၣ်န့ၣ်နီၤ အတၢ်မ့ၢ်သၣ်န့ၣ် အသၣ်ဝဲဒၣ်ခံကြူၤ နီၤ ပၢ်လၢ်လၢ်လၢ်ပှၢ်နီၤ တဘျီန့ၣ်ဒုနီၤ ဖဲတဝီဖဲတၢ်ခွဲးတခွါန့ၣ်ဒု ကဲဝဲဒၣ်သထ့ဖးဒိၣ်တဂၤလီၤ. ဖဲန့ၣ်န့ၣ်နီၤ တၢ်တဲဒၣ်လၢ လၢအကၠီတပၤန့ၣ်မ့ၢ်နီၤ အကၠီတပၤန့ၣ်ဒုနီၤ တၢ်တဲဒၣ်လၢ အမံၤပှၢ်ခံနဲသ့ၣ်တဖၣ်န့ၣ်ဒုသံလၢာ်လံ ဒီးအိၣ်တ့ၢ်ဝဲလၢအမါ ဒီးအဖိ အဖိအိၣ်ဝဲတဘျုးဂၤညါနီၤ ယဲၢ်ဂၤဃုဂၤညါ တဘျီန့ၣ်ဒုနီၤ အဝဲလုၢ်ဝဲဒၣ်အဖိတပှဲၤဘၣ် ဒီးအသူအိၣ်တၢ်လီၢ်တတီၤန့ၣ်စ့ၢ်ကီး တၢ်တဲဝဲဒၣ်လၢ တၢ်သၣ်ဝံၤလီၤဒိအိၣ်ထီၣ်လီၤ. တၢ်သၣ်ဝံၤလီၤဒိအိၣ်ထီၣ်လီၤနီၤ. ဒီးအဝဲကွဲထီၣ်သးဒီးအဖိဒီးအမါ အဝဲကလဲၤဃုအီၣ်ဝဲဒၣ် တၢ်အီၣ်တၢ်အီမ့ၢ်နီၤ ကလဲၤဃုဝဲဒၣ်လၢ တၢ်လီၢ်လၢ အအိၣ်လၢပှဲၤဒီးတၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်နီၤ. တဘျီန့ၣ်အဝဲလဲၤဝဲလီၤ. တဘျီန့ၣ်အဝဲလဲၤလၢကျဲန့ၣ်နီၤ လဲၤဃုဝဲဒၣ်ကတၢၢ်တၢၢ်ကျဲနီၤ လဲၤကၠီလီၤ လီၢ်ခီဖးဒိၣ်တဘ့ၣ်နီၤ လီၢ်ခီစလူးဖးဒိၣ်မး ဟးတီခိၣ်သၣ်ခံန့ၣ် ဟးလူၤဒိးဝဲဒၣ်နီၤ. တဲဒၣ်ဒိၣ်ယဲဘှံးသးယဲ ဒိၣ်ယဲဘှံးသးယဲ ဒိၣ်ယဲဘှံးသးယဲ ဒိၣ်ယဲဘှံးသးယဲနီၤ ဟးလူၤဒိးဝဲန့ၣ် တဘျီန့ၣ်နီၤ တဘျီန့ၣ်နီၤ ဖဲန့ၣ်န့ၣ်နီၤ ဖဲပှၤသဝီဖိအလဲၤတုၤဝဲဒၣ်လၢအဒဲဖိတဝီမ့ၢ်နီၤ. အဒဲဖိတဝီဘၣ်ဒီး တၢ်တဲဝဲဒၣ်လၢ ပှၤသဝီဖိဖဲန့ၣ်န့ၣ်နီၤ တဲအီၤလၢ တဲဝဲဒၣ်မ့ၢ်နီၤ, နမ့ၢ်ဘၣ်သးအီၣ်ဝဲဒၣ်ဘုသးန့ၣ်နီၤ, လဲၣ်န့ၣ်တဲဒၣ် သ့ၣ်ခိၣ်ဖးဒိၣ်အိၣ်ဝဲဒၣ်ဖဲန့ၣ်တဂၤတဲဒၣ်, သ့ၣ်ခိၣ်တဂၤန့ၣ်ဒုးနီၤ အသူၣ်ဂ့ၤအသးဝါဂ့ၤမးတဲဒၣ်, ပှၤတၢ်မ့ၢ်တအိၣ်ဘၣ် ပှၤမ့ၢ်လိၣ်ဘၣ်ဝဲဒၣ်နီၤ, မ့ၢ်ဘုသးဖဲအီၣ်ဂီၢ်အီၣ်ဂီၢ်န့ၣ် အဖ့ၣ်ဝဲဒၣ်ကိးဂၤဒဲးလီၤနီၤ, သူၣ်ဂ့ၤသးဝါမးသ့ၣ်ခိၣ်တဂၤန့ၣ်, အမါသ့ၣ်တဖၣ်န့ၣ်နီၤ လဲၤထီၣ်လဲၤထီနီၤ အီၣ်ဘၣ်အီဘၣ်က့ၤမး, တဘျီန့ၣ်ဒုးနီၤ အဝဲလဲၤတုၤလၢသ့ၣ်ခိၣ်တဂၤန့ၣ်ဟံၣ်န့ၣ်နီၤ, ကွၢ်ဝဲဒၣ်သ့ၣ်ခိၣ်တဂၤန့ၣ်အဟံၣ်န့ၣ်နီၤ လီၤဘီလီၤမုၢ်နီၤလီၤလၢကဆီပၤနူၢ်အီၤနီၤ, ကရၢၢ်ဖးလဲၢ်နီၤ ဆၣ်ဖိကီၢ်ဖိဖဲန့ၣ်နီၤ, တၢ်ထူၣ်တၢ်ဖျးသ့ၣ်န့ၣ် အပျဲၢ်အဘီၣ်ဖဲန့ၣ်နီၤ ဒီဒူၣ်ယၢ်ပာ်ဖဲန့ၣ်န့ၣ်, တဘျီန့ၣ်နီၤ အဝဲလဲၤဘီနီၤ, တချုးလဲၤတုၤလၢ အဝဲပှၤဟံၣ်ဒံးဘၣ်နီၤ အိၣ်လၢကြဲးဖးဒိၣ်တဘ့ၣ်, တဘျီန့ၣ်နီၤ အဝဲလဲၤကွၢ်ဝဲနီၤ, တဲဝဲဒၣ် ဝံသးစူၤနီၤ ယအဲၣ်ဒိးထံၣ်သးလၢသ့ၣ်ခိၣ်ဖးဒိၣ်တဂၤအံၤ ဒီးနလဲၤထံၣ်သ့ၣ်ခိၣ်ဖးဒိၣ်တဂၤန့ၣ် နမၤထီၣ်ဝဲဒၣ်အဖှဲၣ်မဲာ်ဝံၤလံဧါ, အဝဲအပျဲၢ်သ့ၣ်တဖၣ်န့ၣ်တဲအီၤ, အဝဲတနၢ်ပၢၢ်ဘၣ်တဲဒၣ် အဖှဲၣ်မဲာ်န့ၣ်ကဲမနုၤလဲၣ်တဲဒၣ်, အီ တဲဒၣ်အဖှဲၣ်မဲာ်န့ၣ်တဲဒၣ် တချုးလၢနဟဲထံၣ်သးလၢသ့ၣ်ခိၣ်တဘၣ်န့ၣ် နကဘၣ်မၤဆၢတၢ်ပရၢမး, တၢ်ပရၢဟဲမ့ၢ်တုၤလၢသ့ၣ်ခိၣ်မး သ့ၣ်ခိၣ်မ့ၢ်တဲကျၢၤဘၣ်ဝဲ နၣ်ရံၣ်ဝဲန့ၣ် ဝဲန့ၣ်မးပှၤပျဲနုာ်နၤသ့တဲဒၣ် တဲဒၣ်သးကဲဒၣ်ပှၤသဝီလီၤဃၣ်ဃၣ်တဖျၢၣ်လီၤ တဲဒၣ်သးသ့ၣ်ညါနီတမံၤဘၣ်, ဆိကမိၣ်သးဒီးသးကဟဲဃုအီၣ်ဝဲဒၣ် တၢ်အီၣ်တၢ်အီဖဲအံၤဧါ, သးဟဲဒုးအီၣ်ဝဲဒၣ်တၢ်အီၣ်တၢ်အီဖဲအံၤဒီး ပှၤသဝီဖိသ့ၣ်တဖၣ်န့ၣ်တဲသးလၢသ့ၣ်ခိၣ်တဂၤအံၤ မ့ၢ်ပှၤလၢအသူၣ်ဂ့ၤသးဝါနီၤ အမၤစၢၤပှၤညီပှၤဖှီၣ်ဖိယာ်ဖိယါ, အကၠီတဲဝဲယဲန့ၣ်နီၤ တၢ်တနံၤသ့သ့ဘၣ်အံၤနီၤ တၢ်တဲဝဲဒၣ်လၢ အဝဲ သ့ၣ်ခိၣ်တဂၤန့ၣ်မ့ၢ်နီၤ အဒ့ဖိန့ၣ် ဖဲမနုၤလဲၣ် ပှၤဃ့ဝဲဒၣ်န့ၣ်ဒ့ဖိန့ၣ်နီၤ အဝဲဟဲလီၤစၢ်ကွၢ်တၢ်, တဘျီန့ၣ်အဝဲထံၣ်အကၠီလီၤနီၤ ကွၢ်နီၣ်ဝဲဒၣ်အကၠီဘၣ်နီၤ, တဘျီန့ၣ်မ့မ့ၢ်အကၠီဒီးကွၢ်နီၣ်ဝဲတဘၣ်ဘၣ်နီၤ ကွၢ်နီၣ်ဝဲဒၣ်ဒ့ဖိတဘၣ်ဘၣ်နီၤ, တဘျီန့ၣ်ဒ့ဖိတဲဒၣ်အပျဲၢ်နီၤ, တဲဒၣ် ပျဲၢ်ဒၣ်တဘၣ်တြီဘၣ် ပျဲၢ်ဟဲလီၤ လဲၤကတဲာ်ကတီၤပာ်န့ၣ် တၢ်လီၢ်တၢ်ကျဲလၢ ပှၤတဒူၣ်အံၤကအိၣ်အဂီၢ် ဒီးတၢ်အီၣ်တၢ်အီလၢကအိၣ်ဝဲဒၣ်အဂီၢ်န့ၣ် လဲၤကတဲာ်ကတီၤပာ်န့ၣ်လီၤ. တဘျီဒ်သိးဒီး အဝဲသ့ၣ်ခိၣ်ကလုၢ်ကလီၤနီၤ ဒ်သိးဒီးအဝဲ ဘီနၤအဝဲအပျဲၢ်သ့ၣ်တဖၣ်န့ၣ်ဒုး လဲၤမၤလီၤနီၤ, ဒ်သိးဒီးအဝဲအကစၢ်တၢ်ပျဲတၢ်မၢလီၤအသိးန့ၣ် လဲၤမၤဝဲလီၤနီၤ. ဒုးအိၣ်ဝဲဒၣ်မနုၤလဲၣ်, ဒုးအိၣ်ဝဲဒၣ် အကၠီဖဲန့ၣ်နီၤ, ဒုးအီၣ်ဒုးအီဝဲဒၣ် ဒုးကူဒုးသိးဝဲဒၣ် ကဟုကယာ်က့ၤဝဲဒၣ်လီၤ. တဘျီန့ၣ်ဒုးနီၤ, အကၠီဒုးတသ့ၣ်ညါဘၣ်နီၤ, အကၠီဒုးအိၣ်ဖဲန့ၣ်နီၤ, အိၣ်ဖဲန့ၣ်န့ၢ်ဝဲဒၣ်ဘျုးနံၣ်ဧါနီၤ. တဘျီန့ၣ်ဒုးနီၤ အိၣ်ဖဲန့ၣ်ဘျုးနံၣ်မးနီၤ တဖံးတမၤနီတမံၤဘၣ်. တဘျီန့ၣ် အဝဲအါနၢ်ဘၣ်ဝဲဒၣ်လီၤနီၤ. တဘျီန့ၣ် တၢ်ဘၣ်တဘျီန့ၣ်နီၤ အဝဲ နၢ်ဟူဝဲဒၣ်လၢအသဝီန့ၣ်မ့ၢ်နီၤ, ပှၤသူၣ်အီၣ်တၢ်သူၣ်အီၣ်တၢ်သ့ၣ်တဖၣ်န့ၣ်ဒုး အဝဲမနုၤလဲၣ် တၢ်အီၣ်တၢ်အီသ့ၣ်တဖၣ်န့ၣ်ဒုး ဟဲအါဒံး. အဃိန့ၣ် အဝဲကလဲၤဃ့ဒၣ်ခွဲးလၢအဝဲကက့ၤက့ၤလၢတၢ်လီၢ်လီၤ. ဒီးအဝဲလဲၤလၢ အဝဲ သထ့န့ၣ်မ့ၢ်နီၤ လၢအပူၤန့ၣ် တဲဝဲဒၣ်ကစၢ်ဧၢနီၤ, တၢ်ဘျုးဒိၣ်မးလၢနကဟုကယာ်ယၤဒီးနကွၢ်ထွဲယၤဒီးယဟံၣ်ဖိဃီဖိလီၤ. ခဲဒုးနီၤ လၢတၢ်လီၢ်တၢ်ကျဲဒုး လၢတၢ်လီၢ်တၢ်ကျဲဒုး မူခိၣ်တစူၤလံ, ဒီးပှၤသူၣ်အီၣ်ဘုသူၣ်အီၣ်ဘုဃုစ့ၢ်ကီး မဲထီၣ်အဂ့ၤမး. အဃိန့ၣ်ဒုး သးဆိကမိၣ်လၢသးကက့ၤဒီးသးတၢ်လီၢ်လီၤနီၤ. တၢ်ဘျုးဒိၣ်မးလၢနကွၢ်ထွဲယၤလီၤ. အဝဲတဲဝဲဒ်န့ၣ်မ့ၢ်နီၤ. အပုၢ်န့ၣ်ကွၢ်လီၤဝဲဒၣ်ကၠီန့ၣ်နီၤ တဲဒၣ် တဘၣ်နီတမံၤဘၣ် တဲဒၣ် နအိၣ်ဖဲအီၣ်ဖဲအီ တဲဒၣ် ဘၣ်လိၣ်ကိၢ်လိာ်ဝဲနီတမံၤဘၣ်. သးကွၢ်ထွဲကဒါနၤ တဲဒၣ်. တဘျီန့ၣ်အကၠီန့ၣ်ကနၣ်ထံလီၤ. ဘျီန့ၣ် အဝဲသံကွၢ်ဝဲတၢ်ကတိၤထံၣ်နီၤအကၠီန့ၣ် တဲဝဲဒၣ် နကကွၢ်ထွဲယၤဒီး နဘၣ်ထွဲဘၣ်ဃးဒီးယၤမနုၤလဲၣ် တဲဒၣ်. ယဟဲအိၣ်ဖဲဖဲအံၤ န့ၢ်ဘျုးနံၣ်ဘျုးလါလံ. အဃိန့ၣ် သးမ့ၢ်ဘၣ်က့ၤဟ့ၣ်နၤဒုး သးကဟ့ၣ်နၤတန့ၢ်ဘၣ် တဲဒၣ်. သးအီၣ်သးအီ သးကူသးသိး သးအိၣ်သးဆိးတၢ်လီၢ်တၢ်ကျဲဒုး သးက့ၤဖ့ၣ်နၤတန့ၢ်ဘၣ်. အဃိန့ၣ် အဝဲတဲဝဲဒၣ် အဝဲတဲဒၣ်မနုၤလဲၣ် အပုၢ်ယဲန့ၣ်မး အပုၢ်န့ၣ်တဲအီၤနီၤ တဲဝဲဒၣ်နနီၤဘၣ်ဒံးဧါ တဲဒၣ် တၢ်မၤလိာ်လၢနမိၢ် မၤလိာ်နၤဒီးနပုၢ်န့ၣ် နီၤဘၣ်ဒံးဧါ. တဲဝဲဒၣ်သးနီၤဘၣ်မး တဲဒၣ် နာ်က့သ့ၣ်သးပုၢ်တဂၤန့ၣ်ဒုး သးမၤအီၤနးမး, သးမၤအီၤနးအဃိန့ၣ် မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤလၢမးသးသ့ၣ်ညါဘၣ်. တဘျီန့ၣ်နီၤ မ့မ့ၢ်လၢအပုၢ်တဂၤနီၤ လၢအနီၢ်ဆံးခါန့ၣ် အချၢဃံန့ၣ်အိၣ်ဒီးမဲာ်ဖးလဲၢ်တပဲာ်မးနီၤ မဲာ်ဂီၤဖးလဲၢ်တပဲာ် အဝဲကွၢ်နီၣ်ဘၣ်ဖဲမဲာ်ဟးလီၤနီၤ. တဘျီန့ၣ်နီၤ အဝဲ အပုၢ်န့ၣ်တဲအီၤနီၤ အပုၢ်န့ၣ်တဲအီၤနီၤ အံၤဒီးမ့ၢ်န့ၣ် အဝဲသးကန့ၢ်ပနၤ တၢ်တမံၤနီၤ မ့ၢ်နနီၣ်ဘၣ်တနီၣ်ဘၣ်ဒီး သးတသ့ၣ်ညါဘၣ်ဒီး တဘျီန့ၣ် အပုၢ်န့ၣ်ဘံၣ်ဒီးဆ့ကၤလီၤနီၤ ဘံၣ်ဆ့ကၤခွါဘၣ်န့ၣ် အဝဲဃၣ်လၢချၢဃံန့ၣ် တဲဝဲဒၣ်တၢ်ပနီၣ်တခါမ့ၢ်နနီၣ်ဘၣ်ဒံးဧါ. တဘျီန့ၣ်ဒုးနီၤ မ့မ့ၢ်အကၠီဒုး တၢ်တဲလၢအကၠီန့ၣ်နီၤ သူၣ်ဘၣ်ဒိသးဘၣ်ဒိနီၤ တၢ်တဲလၢအဝဲချုးလီၤခီၣ်ဖဲအဒ့ဖိမညါန့ၣ်နီၤ အဝဲဃ့ပျၢ်က့ၤတၢ်ကမၣ်လီၤ. တဲဒၣ် ဖါပုၢ်ဧၢနီၤ ဝံသးစူၤနီၤ ဖါတၢ်ကမၣ် လၢယမၤကမၣ်တ့ၢ်နၤလၢအပူၤကွံာ်သ့ၣ်တဖၣ်န့ၣ်ဒုးအါမးလီၤ. အဃိန့ၣ်ဒုးဝံသးစူၤနီၤ ဖါတၢ်ကမၣ်. တဘျီန့ၣ်နီၤ အပုၢ်န့ၣ် ဝံၢ်ဆၢထၢၣ်က့ၤအကၠီ တဲဝဲဒ်အံၤနီၤ, တဲဝဲဒၣ်ကၠီဧၢနီၤ, သးဝဲဒုးသးတသးပ့ၤနီၣ်နၤနီတဘျီဘၣ်. ဒီးမိၢ်မိၢ်အတၢ်ကတိၤစ့ၢ်ကီးသးသးပ့ၤနီၣ်နီၤ, အီၣ်ဘၣ်အါမ့ၢ်ဂ့ၤ အီၣ်ဘၣ်စှၤမ့ၢ်ဂ့ၤန့ၣ် ပကဘၣ်အီၣ်နီၤလီၤပသးနီၤ, ပကဘၣ်အိၣ်ခုၣ်ခုၣ်မုာ်မုာ်, ပကဘၣ်အီၣ်ဒ်သိးသိးအိၣ်ဒ်သိးနီၤဘၣ်ဒံးဧါ. တဘျီန့ၣ်ဒုးနီၤ အဝဲအကၠီန့ၣ်ဃ့ဖျါတၢ်ကမၣ်ဝဲဘျီနီၤ, အဝဲအိၣ်ဒီးပုၢ်ဝဲနီၤ, မၤသကိးအီၣ်သကိးဝဲခံဂၤန့ၣ်နီၤ လဲၤထီၣ်လဲၤထီက့ၤမး, ဒီးပူတဖျၢၣ်န့ၣ်ကတၢၢ်တၢ်ဖဲလီၤ. ဒီးဒီပုၢ်ဒီဝဲၢ်နီၤ, ပူတဖျၢၣ်ဒုး မ့ၢ်အန့ၢ်ဒိးန့ၢ်တဲာ်နသုလၢမုၢ်နံၤန့ၣ်ဒုးတသ့ၣ်ညါဘၣ်. ဒီးနီၤ ပှၤသးပှၢ်တဲဝဲဒၣ်နီၤ တၢ်ဒိၣ်အီၣ်နီၤ တၢ်ဆံးအီပံၤ, ဒီးယတဲန့ၢ်သုလၢညါတဖျၢၣ်ဝံၤလံနီၤ, ဒီးတၢ်တဖျၢၣ်နီၤ မ့ၢ်အန့ၢ်ဒိးန့ၢ်တဲာ်လၢနသုဂီၢ်မုၢ်နံၤလဲၣ်ဒုး ယတသ့ၣ်ညါဘၣ်မးနီၤ, ဒီး ဟ့ၣ်ဂံၢ်ဟ့ၣ်ဘါနသုမုၢ်နံၤလဲၣ်ဒုး ယတသ့ၣ်ညါစ့ၢ်ကီးဘၣ်. ဒီးလၢယနီၢ်တဂၤယတၢ်တူၢ်ဘၣ်မးနီၤ, လၢယနီၢ်တဂၤယတၢ်တူၢ်ဘၣ်ဒီးယတၢ်လဲၤခီဖျိဒုး ဒီးပဒီပုၢ်ဝဲၢ်ဒုးနီၤ ပကဘၣ်အဲၣ်လီၤကွံလၢပသးနီၤ, ပဒီပုၢ်ဝဲၢ်မး ပမ့ၢ်တအဲၣ်လီၤကွံလၢပသးဘၣ်ဒုးနီၤ, ပှၤလၢအဂၤ ပှၤလၢနီၤ ပခိၣ်ပဃၢၤသ့ၣ်တဖၣ်ဒုး ကအဲၣ်ပှၤဒ်လဲၣ်နီၤ, ပကဘၣ်ဆိကမိၣ်ကွၢ်ထံလီၤက့ၤပသးတဂၤဒီးတဂၤမးနီၤ. အဃိသတးန့ၣ် ပမ့ၢ်အိၣ်ဒီးပပုၢ်ပဝဲၢ်လၢတပိာ်ခိၣ်ပိာ်ကျဲဘၣ်သ့ၣ်တဖၣ်န့ၣ်နီၤ, ပတဘၣ်လိၣ်ကွၢ်တလီၢ်အီၤဘၣ်နီၤ. မုၢ်မုၢ်တနံၤန့ၣ် အဝဲကမၤဘျုးဘၣ်က့ၤနၤ, ကမၤက့ၤဘၣ်က့ၤနၤလီၤ. အဃိန့ၣ်နီၤ, စံးဘျုးနသုကိးဂၤဒဲးလၢနသုဟဲဒိကနၣ်တၢ်ဃ့ၢ်ပူလၢ မုၢ်တနံၤညါအံၤလီၤ. အိၣ်ဆူၣ်အိၣ်ချ့အိၣ်မူဆိးပၢၤကိးဂၤဒဲး.